နီၤ. ဘၣ်ဃးလၢမုၢ်ဟါတဟါညါဒီး ပထံၣ်တိၢ်နီၣ်လိာ်သးဒီးလံနီၤ. ဘၣ်ဃးဒီးလၢမုၢ်ဟါတဟါညါန့ၣ် ဖုခၢၣ်ယုၢ်ကတဲယၤသုလၢတၢ်လၢပျၢၤတဖျၢၣ်နီၤ, စီၤပၤဖးသးသ့နီၤ, စီၤပၤဖးသးသ့န့ၣ် ဘၣ်ဒီးလၢခံလၢညါန့ၣ် စီၤပၤတအိၣ်အါမးလီၤနီၤ. စီၤပၤတအိၣ်အါမး ဖိၣ်ဃဲအီၤတအိၣ်အါမးနီၤ. ဘၣ်ဃးလၢစီၤပၤတဂၤန့ၣ်နီၤ အဝဲပၢထံပၢကီၢ်န့ၣ် ပှၤဖိအလံၤဒုးအဲၣ်ဝဲဂ့ၤမးနီၤ, ဖိအလံၤန့ၣ် အဲၣ်ဝဲ, အဲၣ်ဝဲအထံဖိကီၢ်ဖိန့ၣ် အထံဖိကီၢ်ဖိန့ၣ် လဲၤထီၣ်လဲၤထီဂ့ၤမး တဲဝဲ. ဘၣ်ဃးဒီးလၢစီၤပၤတဂၤန့ၣ် အဝ့ၢ်ပူၤန့ၣ်ဒုး ပှၤဖှီၣ်ပှၤယာ်တအိၣ်နီတဂၤဘၣ်နီၤ. အဝဲဟးထီၣ်ဆီၣ်ထွဲမၤစၢၤဝဲဒၣ်ကိးဂၤဒဲးလီၤနီၤ. ဘျီန့ၣ် ဆီၣ်ထွဲမၤစၢၤ ဘျီန့ၣ် စီၤပၤတဂၤန့ၣ် ပမ့ၢ်ဘၣ်တဲဒ်လဲၣ်နီၤ အဖိမုၣ်န့ၣ်အိၣ်ဝဲဒၣ်နွံဂၤနီၤ. အဖိမုၣ်နွံဂၤန့ၣ် ပဝဲအဲၣ်ဝဲကိးဂၤလီၤနီၤ. အဖိမုၣ်နွံဂၤန့ၣ် အဲၣ်ဝဲကိးဂၤ, မ့မ့ၢ်လၢအသဒါတဂၤန့ၣ် အပုၢ်အဝဲၢ်တဖၣ် မ့ၢ်ဘၣ်တဲဒီး တၢ်တအဲၣ်အီၤဘၣ်နီၤ, တၢ်ကွၢ်ခိၣ်တလီၤ တၢ်တဲဆဲးခွဲးအီၤ, နၤန့ၣ်နပၢ်အဲၣ်နၤဒိၣ် နၤန့ၣ်နပၢ်အဲၣ်နၤဒိၣ် အပုၢ်အဝဲၢ်န့ၣ် တဲနၢၤအီၤမးမးနီၤ. ဒ်သိးလၢအသဒါဂၤန့ၣ် အမံၤလၢနီၢ်သးဂ့ၤနီၤ, ယကိးန့ၢ်အမံၤလၢနီၢ်သးဂ့ၤလီၤနီၤ. တၢ်ဝဲန့ၣ်မ့ၢ်လၢသးဂ့ၤ, ယနၢ်ဟူခီန့ၣ် ပတတဲယပျးယၤမံၤဘၣ်နီၤ. ယကိးန့ၢ်အမံၤလၢနီၢ်သးဂ့ၤ. တဘျီန့ၣ်ပှၤ အပၢ်မ့ၢ်လဲၤတၢ်တပူၤပူၤန့ၣ် အပၢ်စံးအီၤ ဖိမုၣ်, သုကမၤလီၤတၢ်မံၤမံၤဧါ. တဲဝဲဒၣ်ပၢ်ဧၢ, ပဝဲၢ်ကျါန့ၣ် တဲပၢ်ဧၢ, ယဲဒၣ်ယကမၢလီၤဖဲထူဧါ, မၢလီၤနၢ်ဒံးထူဧါ, မၢလီၤပသံးထူဧါ, မၢလီၤပူဧါ, မၢလီၤကါနီၤ. ဒ်သိးလၢအပုၢ်န့ၣ်မး တဲဝဲဒၣ်လၢပုၢ်သဒါန့ၣ်မး နစံးဝဲမးပၢ် ဝဲစံးဝဲဖိသဒါဧၢ, နဲဒၣ်မး နကမၤမနုၤလဲၣ်, ပၢ်တဲ, နီၢ်နီၢ်ဝဲဒီး နီၢ်မၢလီၤမၢ်ခီၣ်ဖံးအဆ့ကၤ, တနီၤနီၤဒီးဖဲထူနၢ်ဒံးထူမး, နဲနကမၢလီၤယဲမနုၤလဲၣ်, ဖိဒါ. ပၢ်တဲဝဲဒၣ်သးဝဲဒီးသးတမၤတၢ်နီတမံၤဘၣ်, ကွၢ်လၢနၤလီၤ. ကွၢ်လၢနသးအိၣ်ပှဲၤန့ၢ်သးန့ၣ် တဲဝဲဒၣ်. တဘျီန့ၣ် အပၢ်န့ၣ်လဲၤလီၤဝဲလၢဝ့ၢ်ပူၤန့ၣ် လဲၤလီၤဝဲလၢထံဖိကီၢ်ဖိကျါန့ၣ် တၢ်ဘၣ်ဟးဆှၣ်တၢ်ကိးမုၢ်နံၤ ကိးမုၢ်နံၤလီၤနီၤ. တဘျီန့ၣ် ပမ့ၢ်တဲလၢအဖုၣ်န့ၣ် အနံၤအသီအါထီၣ်ဘျီဒုးတၢ် အဝဲၢ်န့ၣ် အပၢ်မ့ၢ်ဟဲက့ၤပှဲၤန့ၢ်တၢ်အီၤဒုး အပုၢ်သဒါဒုးတတဲဘၣ်. အပုၢ်သဒါန့ၣ် အပၢ်မ့ၢ်ပှဲၤန့ၢ်အတၢ်တမံၤမံၤန့ၣ် ပှၤ အဝဲၢ်ကျါန့ၣ် ဆဲးတိဆဲးခွဲးတဲဆူတဲဆါ အပုၢ်သဒါန့ၣ် ဘၣ်အိၣ်လၢတၢ်ဆီၣ်လီၤသး, ဘၣ်အိၣ်လၢမဲာ်ထံလီၤမဲာ်နိလီၤလီၤန့ၣ် တၢ်မ့ၢ်သးအဝဲန့ၣ် အပၢ်မဲာ်ညါဒီး ပှၤဒိအီၤတဘူၣ်ယဲဘၣ်နီၤ, ကတဲအီၤတဘူၣ်ဘၣ်. မ့ၢ်လၢပၢ်လီၢ်ခံဒုး ပှၤပှၤတဲဖဲတဲကသ့ ပှၤဒူဖဲဒူကသ့လီၤ. အဝဲန့ၣ်အိၣ်လၢတၢ်ဆီၣ်လီၤသးန့ၣ် မဲာ်ထံလီၤမဲာ်နိလီၤကိးမုၢ်နံၤ, မ့မ့ၢ်လၢအပၢ်မ့ၢ်ဟဲလီၤ အပၢ်မ့ၢ်ဟဲထံၣ်အီၤတခီတဘျီလၢအနီၢ်မဲာ်ညါအီၤဒုးဝဲအိၣ်ဒီးတၢ်နံၤမံၤတၢ်ဆီၣ်လီၤသးထီဘိလီၤနီၤ, အဲၣ်အပၢ်ထီဘိလီၤ. မ့မ့ၢ်လၢအပၢ်မ့ၢ်က့ၤထီၣ်ဒုး ပှၤမၤနၢၤမၤဃၣ်အီၤန့ၣ် အဝဲန့ၣ်မဲာ်ထံလီၤတဘိယူၢ်ဃီလီၤနီၤ. ပှၤအပၢ်န့ၣ်လဲၤလီၤတၢ်မးမးလၢ ဟးဆှၣ်ဒူဟးဆှၣ်သဝီန့ၣ်, ပှၤပမ့ၢ်ဘၣ်တဲဒီးလၢအဖုၣ်န့ၣ် အဝဲတဲဒီးလၢလီၢ်ခံတနံၤဒီး အပၢ်န့ၣ်ကလဲၤလီၤ တဲဝဲဖိမုၣ်ဧါ, သုအိၣ်တၢ်နွံဂၤဒီးလၢဂီၤန့ၣ် ပၢ်ကလဲၤလီၤဒီးလီၤ တဲဝဲ မ့ၢ်သုကမၢလီၤယဲမနုၤလဲၣ်. ပှၤလၢအဝဲတၢ်ဒုး တဲဝဲဝဲပကမၢလီၤခီၣ်ဖံး အမၢလီၤပသံးထူ အမၢလီၤနၢ်ဒံးထူဧါ, မၢလီၤဝဲတၢ်ကိးမံၤန့ၣ် အဝဲကျါန့ၣ်နီၤ. အဝဲန့ၣ် ဖိသဒါဧၢ, တဲဝဲဒၣ်နဲန့ၣ် တၢ်တဲနကမၢလီၤယဲမနုၤလဲၣ်. တဲဝဲယပၢ်ဧၢ, ယဲဒၣ်ဒီး ယတမၢလီၤတၢ်နီတမံၤဘၣ် တဲဝဲ. အခါအံၤန့ၣ် ယဆိကမိၣ်သးလၢ မ့ၢ်သ့မ့ၢ်ဘၣ်ဃီန့ၣ် မ့ၢ်အိၣ်စ့ၢ်ကီးန့ၣ်မး တဲဝဲ, နကပှဲၤန့ၢ်ဘၣ်ကွၢ်ယၤလၢဖီတခံဒ့မး တဲဝဲ, သးမိၣ်သးဒ့းမးလၢဖီက့လီၤ. အၢဒီးတဲဝဲ, ဖိမုၣ်ဒါ ပၢ်ကပှဲၤန့ၢ်ဒၣ်ဝဲနၤ တဲဝဲဒၣ်, ပၢ်မ့ၢ်ထံၣ်ဒီးပၢ်ကပှဲၤန့ၢ်နၤ, ပၢ်မ့ၢ်တထံၣ်ဘၣ်ဒီး ပၢ်ပှ့ၤတသ့ယဲဘၣ်. အၢဒီးပၢ်တလိၣ်ဘၣ် တဲဝဲ မ့ၢ်အိၣ်ဘၣ်ဒီးလိၣ်ပှ့ၤဘၣ်, တနာ်မ့ၢ်က့ဒီး မ့ၢ်အိၣ်ဒီးပှ့ၤန့ၢ်သး, သးဆိကမိၣ်သးကန့ၣ်လီၤ, သးမိၣ်သးဒ့းသံၣ်ဆူအဖီဘျီဘျီယဲ. မ့ၢ်ဘၣ်ဃးဒီးလၢအပုၢ်သဒါန့ၣ် အဝဲတကျါန့ၣ် ကွၢ်ခိၣ်တလီၤတဲဆူတဲဆါအီၤ ဖဲမဲာ်ထံမဲာ်နိန့ၣ်ပှဲၤဒီးတၢ်မဲာ်ထံမဲာ်နိကိးမုၢ်နံၤ ကိးမုၢ်နံၤလီၤနီၤ. အပၢ်မ့ၢ်ပှဲၤန့ၢ်အီၤတၢ်တမံၤမံၤန့ၣ် အဝဲတကျါန့ၣ် တဲထံၣ်န့ၣ် ဖဲကူဝဲတဘူၣ်သီဝဲတဘူၣ်ဘၣ်နီၤ. အပၢ်မ့ၢ်တဲအီၤဒ်လဲၣ် ဖိမုၣ်သဒါန့ၣ် တကူတသီထီၣ်နကူန့ၣ်ကါနဆ့ နကဲလၢစီၤပၤဖိမုၣ်ဖိခွါညါဒီး ဒီးတဲဝဲ, ပၢ်ဧၢ, သးဝဲန့ၣ်သးကကၤကီၢ်ဘဲဘဲမး တဲဝဲ, သးကကၤကီၢ်ဘဲဘဲမး သးတလိၣ်ကၤဒံးဘၣ်ခါ သးမ့ၢ်ကၤလၢသးမ့ၢ်မၤဘူၣ်မၤဘါမး တဲဝဲ. ဒီးပၢ်တဲအီၤ မ့ၢ်ကန့ၣ်ဒီးကန့ၣ်ယါ. ဘျီန့ၣ် အပၢ်န့ၣ်တတဲပိၣ်တတဲအါဘၣ်, တတဲပိၣ်တတဲအါဘၣ်ဘျီဒီး ဝဲမၢလီၤဖီဘျီဒီး အပၢ်န့ၣ်လဲၤလီၤဟးဝဲဒၣ်န့ၣ်နီၤ. လဲၤလီၤဟးဝဲဆှၣ်ဝဲအထံအကီၢ်န့ၣ် လၢဝ့ၢ်ပူၤန့ၣ် ပှ့ၤန့ၢ်ဝဲဒၣ်အနီၢ်အကူအကါလၢအမၢလီၤတၢ်တကျါန့ၣ်. ဘျီန့ၣ် အနီၢ်န့ၣ် ပၢ်န့ၣ် ပှ့ၤန့ၢ်ဝဲအကူအကါလၢမၢလီၤတၢ်တကျါန့ၣ်လၢ အဝဲန့ၣ်နီၢ်လၢ ယဖိတဒါနီၤ, ယဖိတဒါလၢယအဲၣ်ဒိၣ်အီၤတဂၤဒုးပှၤ ဒ်သိးဒီးအနီၢ်ကျါန့ၣ် တၢ်သ့ၣ်ညါဝဲဒၣ် ပှၤအဲၣ်ဒိၣ်အီၤ, ပှၤဝဲဒုး ပှၤအဲၣ်ဒိၣ်ပှၤလၢ ပကျါဒုး ပှၤအဲၣ်ဒိၣ်အီၤကတၢၢ်လီၤ. ပမ့ၢ်ပပၢ်မ့ၢ်တအိၣ်ဘၣ်ဒုး ပပၢ်ကပာ်ဂၤလၢကၠီၤလိၣ်ကၠီၤပၤလီၤ ဆိကမိၣ်ဝဲဒ်န့ၣ်လီၤနီၤ. အပၢ်န့ၣ် အနီၢ်န့ၣ်သ့ၣ်ညါဝဲဒၣ်ဒ်န့ၣ်လီၤနီၤ. တဘျီန့ၣ် ပှၤပၢ်န့ၣ်စံၣ်လီၤတၢ်တနံၤဒုး ဟးဃုဝဲဒၣ်ဖီန့ၣ်နီၤ. ဟးဃု ဟးဃုပှၤအံၤ ဖီဒုးဝ့ၢ်ပူၤနီၤ ဝ့ၢ်ပူၤအံၤတထံၣ်ဖီဘၣ်တၢ် မ့ၢ်တၢ်တနံၤညါအံၤ မ့ၢ်တၢ်လိၣ်တၢ်မၢယကလဲၣ် နဝဲဆိကမိၣ်ဝဲ တၢ်လၢယဖိမုၣ်တဒါတဂၤန့ၣ် အတမၢလီၤမၢ်တၢ်နီတခဲနီတခီဘၣ်ဒီး မၢလီၤမၢ်တၢ်တဘျီညါအံၤဒီး မ့ၢ်တၢ်ကျ့ၣ်တၢ်ကျီကလဲၣ် နဝဲဟးဃု ဟးဃုဝဲန့ၣ် ဟးဃု ဟးဃု ဟးဃုပှဲၤဝဲဒၣ်ဝ့ၢ်ပူၤန့ၣ် တထံၣ်ဝဲဘၣ်. ဆိကမိၣ်ဝဲဒၣ်ဖီဒုးမ့ၢ်အိၣ်လၢတၢ်ချၢန့ၣ် မ့ၢ်ပှၤဆါဘၣ်ကအိၣ်က့ဧါနီၤ. ဘျီန့ၣ် အဝဲစံၣ်လီၤဟးဝဲလၢတၢ်ချၢန့ၣ်နီၤ. ဘျီန့ၣ် စံၣ်လီၤဟးဝဲလၢဝ့ၢ်ချၢန့ၣ် ဒ်သိးဝဲလၢ ထံၣ်မ့ၢ်နံၤဒ်သိးလၢတဝီဃၢၤမတၤန့ၣ်ဘၣ်ဒီးနီၤ. ဘျီန့ၣ် အဝဲဟးဃု ဟးဃု ဟးဃုထံၣ်ဝဲလၢ ပှၤဒၢးသ့ၣ်ဘၣ်ဖးဒိၣ်တဖျၢၣ်နီၤ. ဒၢးသ့ၣ်ဘၣ်ဖးဒိၣ်တဖျၢၣ်န့ၣ် ပှၤဝဲလဲၤဃၣ်တရံးဝဲဃဲ ဃဲဃဲနီၤ. အခီၣ်ထံးန့ၣ်ဒုး ဘၣ်ဃးဒၢးဖျၢၣ်အခီၣ်ထံးန့ၣ် ဖီဒုးအိၣ်ညီတဘျုးမျိုးညါခဲနီၤ. ဖီထူဖီစ့ဖီဂီၤဖီဘီအိၣ်ခဲလၢာ်လီၤနီၤ ဘၣ်ဃးလၢဟံၣ်ဖျၢၣ်အခီၣ်ထံးန့ၣ်. ဘျီန့ၣ် ဝဲလဲၤကိးဝဲ ဝ့ၢ်ဟံၣ်ကစၢ် ဝ့ၢ်ဟံၣ်ကစၢ်နီၤ စီၤပၤန့ၣ် လဲၤကိးဝဲဒၣ် sorry နီၤ. ဘျီန့ၣ် ဟံၣ်ကစၢ်န့ၣ် တကိးဆၢဘၣ်နီၤ, ဟံၣ်ကစၢ်တအိၣ်နီတဂၤဘၣ်ဘၣ်ဒီး ဘျီန့ၣ် ဝဲကိးကိးဝဲဒၣ် ပှၤဆိကမိၣ်ဘၣ်ဒီးကစၢ်တအိၣ်ဘၣ်နီၤ ဟံၣ်တဖျၢၣ်အံၤ, သးမ့ၢ်ဘ့မ့ၢ်ဝံၤနာ်က့ဒီး သးဝဲသးကဲလၢကၠီၤလိၣ်ကၠီၤပၤနာ်က့ဒုး ပှၤကဘၣ်ယူးယီၣ်ပာ်ကဲဝဲသးတစဲးဖိက့မ့ၢ်နီၤ, ကီၢ်တဘ့ၣ်ဒီးပသးကဒိၣ်ကတၢၢ်ဒီး ဝဲဆိကမိၣ်လီၤသးယမးနီၤ. တဘျီန့ၣ် ဝဲဒ့ဝဲဒၣ်ဖီန့ၣ်ခံဒ့ ဒ့ဝဲဒၣ်ဖီန့ၣ်ခံဒ့လီၤန့ၣ်, တၢ်ကလုၢ်န့ၣ်သီၣ်ထီၣ်လၢ ဒၢးတဖျၢၣ်အပူၤန့ၣ်နီၤ, ဖါတံၢ်စီၤပၤ, နဟဲဟံးယဖီန့ၣ် မ့ၢ်နတၢ်လိၣ်တၢ်မၢယမနုၤလဲၣ်. ဖါတံၢ်စီၤပၤဒုးတဲအီၤတမ့ၢ်ဘၣ်, နဟံၣ်ကစၢ်ဧၢ, ယလိၣ်ဘၣ်ဖီခံဒ့ တဲဝဲဒၣ်အအံၤန့ၣ်, အလုၢ်ပှ့ၤဆံးဒိၣ်လဲၣ် တဲဝဲဒၣ်တၢ်လၢဖီခံဒ့န့ၣ် ယကပှ့ၤမး, ယလိၣ်ဘၣ်ဖီခံဒ့န့ၣ် ယကပှ့ၤ, တမ့ၢ်လၢယဘ့ကလီနတၢ်ဘၣ်တဲဝဲ, တၢ်လၢပှၤသူၣ်လီၤဖျးလီၤတၢ်န့ၣ် အအိၣ်ဒၣ်ကစူၤအိၣ်ဒၣ်ကစၢ်န့ၣ် သးသ့ၣ်ညါ, သနာ်က့ဒီးသးကိးနၤ, သးကိးနၤဒီးတဘျုးထံၣ်ညါဒီးနတကိးဆၢသးယ့ၢ်ဘၣ် သးဆိကမိၣ်လၢနကစၢ်တအိၣ်ဘၣ်, နကစၢ်မ့ၢ်တအိၣ်ဘၣ်သနာ်က့ဒီးသးကဘ့, တၢ်သးလိၣ်ဘၣ်ဒီးသးကဘ့လီၤ. သးဖိတဒါတဂၤဒီးမၢလီၤမးသးမိၢ်မိၢ်နီၢ်နီၢ် သးမ့ၢ်တဘ့န့ၢ်အီၤဘၣ်ဒီးခဲကီဒီး အသူၣ်တမံအသးတမံဘၣ်. အံၤတၢ်လၢနဖီခံဒ့န့ၣ် နကမၤက့ၤအလုၢ်ပှ့ၤဆံးဒိၣ်လဲၣ် ဝဲတဲဝဲဒၣ် ဖိဒိၣ်ခွါဧၢ ဖါတံၢ်စီၤပၤဧၢ တဲဝဲဒၣ်, တၢ်လၢအလုၢ်အပှ့ၤဒီးယတတဲနၤဘၣ်, အပှ့ၤဒိၣ်အပှ့ၤဆံးအီၤဒီးယတတဲနၤဘၣ်. နမ့ၢ်ဟံးဒီးယဖီခံဒ့တၢ်လၢနဒဲးဝံၤဒီး နကဘၣ်ဟံးလီၤတဲဝဲ. နဟံးလီၤဒီးတၢ်လၢနဖိမုၣ်တဒါဂၤန့ၣ် အမိၣ်သးဝဲမ့ၢ်ယၤ, အမိၣ်သးဝဲ တဲဝဲဒၣ်. တၢ်လၢနဖိမုၣ်တဒါဂၤန့ၣ် အမိၣ်သးဝဲဒၣ်ဒီး အခါအံၤန့ၣ် ဖီတခံဒ့န့ၣ် အလုၢ်အပှ့ၤဒီး ယတတဲနၤဘၣ် တဲဝဲဒၣ်. တၢ်လၢနဖိမုၣ်တဒါတဂၤန့ၣ် နကဘၣ်ဟ့ၣ်က့ၤယၤ တဲဝဲဒၣ်. အအံၤန့ၣ် နဟ့ၣ်ယၤန့ၣ် နဟ့ၣ်ယၤမ့ၢ်ဂ့ၤ တဟ့ၣ်ယၤမ့ၢ်ဂ့ၤ ဖီန့ၣ်က့ၤဒဲးအီၤန့ၣ်မ့ၢ်အါဂီၢ် တဲဝဲ. အအံၤန့ၣ် နကဘၣ်ဟ့ၣ်ယၤလီၤ နတဟ့ၣ်ယၤဘၣ်ဒီး နအိၣ်တသ့ဘၣ် တဲဝဲ. ဘျီဒီးတမ့ၢ်ဘၣ်, ဖိဒိၣ်, ယဝံသးစူၤနၤလီၤ တဲဝဲ, ယဟ့ၣ်နၤအလုၢ်အပှ့ၤ, အလုၢ်ပှ့ၤန့ၣ် ပှ့ၤဒိၣ်ဒၣ်ဝဲ ပှ့ၤဆံးဒၣ်ဝဲ ယကဟ့ၣ်နၤ. အါ, တဲဝဲ ယတဟ့ၣ်နၤဘၣ် မ့ၢ်ကန့ၣ်ဒုး, ဒီးအကစၢ်န့ၣ်တဲအီၤ ယတဟ့ၣ်နၤဘၣ် မ့ၢ်အလုၢ်ပှ့ၤဒုး နကဟ့ၣ်ယၤလၢ ကျိၣ်လၢစ့မ့ၢ်ဂ့ၤ, လၢထူလၢလွဲမ့ၢ်ဂ့ၤ, နပျဲၢ်ဂ့ၤ နဘီၣ်ဂ့ၤ ယတမၤဘၣ်. နဟ့ၣ်ယၤလၢနဝ့ၢ်နီတဖျၢၣ်မး ယတမၤဘၣ် တဲဝဲ. အခဲအံၤန့ၣ် နဒဲးယဖီပူၤလံ နထီထီၣ်န့ၢ်ယၤတသ့ဘၣ် တဲဝဲ. မ့ၢ်တဟ့ၣ်ယၤလၢနဖိသဒါဘၣ်န့ၣ် ထီထီၣ်န့ၢ်က့ၤယဖီန့ၣ် တဲဝဲ. နထီထီၣ်န့ၢ်ယဖီမ့ၢ်ဝံၤမး ယကစံးနၢ်နၤလီၤ. မ့ၢ်တထီန့ၢ်ယၤဒုး, ထီန့ၢ်ယၤမ့ၢ်တသ့ဘၣ်ဒုး, စီၤပၤဒုး ယကမၤကိၢ်မၤဂီၤနၤ တဲဝဲ. နဖိမုၣ်သဒါဒုး ခဲဒုး နကဘၣ်ဟ့ၣ်ယၤတဲတဲလီၤ တဲဝဲ. တဘျီန့ၣ်ပှၤ ဒ်သိးစီၤပၤဒုး ပှၤမၤလီၤသးတသ့ဘၣ်, ဝဲဒဲးကမၣ်ဘၣ်ဖီဒီးဝံၤလံနီၤ. ဘျီန့ၣ်မၤတဘၣ်ဘၣ် တဲဝဲဖိဒိၣ်, မ့ၢ်ဒ်န့ၣ်ခီန့ၣ် နတဲတၢ်သီၣ်ထီၣ်နကလုၢ်လီၤ တဲဝဲ သံမိၣ်သးထံၣ်မးလၢနမဲာ်တဘျး မ့မ့ၢ်ပှၤဟံၣ်ကစၢ်ဂၤန့ၣ် ကဲဖိသၣ်ခွါပှၢ်နီၤ, ဖိသၣ်ခွါပှၢ်န့ၣ် ပှၤအံၤ အဝဲကလုၢ်န့ၣ် သီၣ်ဝဲလၢဟံၣ်ပူၤန့ၣ် လီၤကဒူလီၤကညီ လီၤပျံၤလီၤဖုးဃီလီၤနီၤ. ဘျီန့ၣ် တုၤမ့ၢ်လၢလီၤပျံၤလီၤဖုးအီၤဒီး စီၤပၤန့ၣ် ပှၤခိၣ်ကဖီထီၣ်ညီရူၤလၢ်ဒီး ပှၤခိၣ်ကဖီဒီးမၤတဘၣ်ဘၣ်, တၢ်ယဒဲးကမၣ်ဘၣ်ဂၤဖီခံဒ့ဒုး ယကဘၣ်ဟ့ၣ်လီၤလၢယဖိမုၣ်လီၤ. ဆိကမိၣ်ဘၣ်ဒီးမ့ၢ်တဟ့ၣ်ဘၣ်ဒုး ပှၤညီအါဒုအါဂၤအံၤ အိၣ်ဒီးတၢ်သ့တၢ်ဘၣ်အိၣ် တနီၤနီၤသ့ၣ် တပာ်ဖျါသးဘၣ်. ခဲကီးဒီးကကူၣ်သံကူၣ်ဆါယၤ, ယၤနာ်က့ဒီးအိၣ်ဒီးယပျဲၢ်ယဘီၣ်နာ်က့, တၢ်လၢပှၤကညီန့ၣ် ပှၤမ့ၢ်မၤသံဝဲန့ၣ်ညီလီၤ. နပျဲၢ်အါနဘီၣ်အါနာ်က့န့ၣ် တုၤလၢနမ့ၢ်လီၤဘၣ်န့ၣ် အညီခဲက့ၤ လၢပှၤဆိကမိၣ်လီၤသးန့ၣ် sorry နီၤ, တၢ်ကူၣ်ထီၣ်စဲးဖိ ဘျီန့ၣ် ပှၤစီၤပၤန့ၣ် ဆိကမိၣ်လီၤသးဃဲ, ကဲတတီၤဘၣ်တတီၤ, တတီၤဘၣ်တတီၤနီၤ, ဆိကမိၣ်ဆိကမိၣ်ဒီး ဘျီန့ၣ် တဲဝဲတမ့ၢ်ဘၣ်ဖိဒိၣ်ခွါ, တဲဝဲမ့ၢ်ဒ်န့ၣ်ခီန့ၣ် နဟဲလီၤပျးမဲာ်ပျးနါဝဲမး ပကဆ့ၣ်နီၤတဲသကိးဝဲဒၣ်တကၠိၢ်ဖိ, ဟ့ၣ်နၤဂ့ၤ တဟ့ၣ်နၤဂ့ၤမး တဟ့ၣ်ဘၣ်ဒုးတသ့ဘၣ်, တဲစီၤပၤ တဟ့ၣ်ဘၣ်ဒုးတသ့ဘၣ်. တဘျီန့ၣ် အဝဲလီၤဖျါထီၣ်ဝဲသးန့ၣ် ဟံၣ်ကစၢ်န့ၣ်, ဟံၣ်ကစၢ်န့ၣ် လီၣ်ဖျါသးဒ်ကီးန့ၣ် ပၢ်အမဲာ်တဘ့ၣ်န့ၣ် ဒ်သိးဝဲဒီးတၢ်မုၢ်ဃၢ်န့ၣ် မဲာ်ကျိၣ်နါကျိၣ်နါဒ့ဖးဒိၣ်မဲဖးလဲၢ်န့ၣ် ဒ်သိးဒီးဖိသၣ်ခွါပှၢ်တဂၤန့ၣ် ဒ်သိးလၢ ပမ့ၢ်ဘၣ်တဲလၢအနီၢ်ဆံးခါန့ၣ် အဝဲအိၣ်ဝဲဒၣ်တဂၤလီၤနီၤ. အိၣ်ဝဲဒၣ်အမိၢ်ဒၣ်ပၢ် အဒီပုၢ်ဝဲၢ်န့ၣ် တအိၣ်နီတဂၤဘၣ်. အိၣ်ဝဲဒၣ်အဝဲန့ၣ်တဂၤ, အပုၢ်အီၤတဂၤန့ၣ်လီၤ. အဝဲအီၤန့ၣ်တဂၤန့ၣ်လီၤ တၢ်အိၣ်တဂၤလီၤဒီး တဘျီန့ၣ်လၢ အမိၢ်အပၢ်န့ၣ်မၢလီၤတဲလၢအတချုးသံဒံးဘၣ်နီၤ အမိၢ်ပၢ်မၢလီၤဝဲန့ၣ်, ပှၤန့ၣ်ဘၣ်ဒီးအိၣ်လၢဟံၣ်အိၣ်လၢဃီနာ်က့ တဘၣ်ဖံးဘၣ်မၤယဲဘၣ် အီၣ်ဘၣ်မၤမၤယဲလီၤ, တလဲၤတကဲဘၣ်. အကဲဝဲဒၣ် အမိၢ်န့ၣ်ဟ့ၣ်လီၤဝဲဒၣ်အဆ့ကၤတဘ့ၣ်နီၤ, ဒ်သိးအမိၢ်န့ၣ်ဘၣ်ဒီးပာ်န့ၢ်အဆ့ကၤဘ့ၣ်န့ၣ်လၢ အိၣ်ဖံကၠိဖုကၠိ လၢန့ၣ်လံနီၤ. ဘၣ်ဃးလၢအဆ့ကၤဘ့ၣ်န့ၣ် မ့ၢ်ကၤထီၣ်န့ၣ် အဝဲလီၤပျံၤလီၤဖုး ကဲဝဲဒၣ်ဒ်သိးပိၢ်စၢ်ဒ်သိးဒီးဒီတကံၢ်ဒီတကးဒီးနီၤ, ပှၤကွၢ်ဒုးမဲရီၤခီစဲးသးပှၢ်သးဃဲၤဖိဘံၣ်ခၣ်ညၣ်ဒ်န့ၣ် ပှၤတုၤတဲလၢဝဲလီၣ်ဖျါထီၣ်သးလီၤန့ၣ် တံၤစီၤပၤန့ၣ်ဖုးဘၣ်ညီမၤသးန့ၣ်, ပှၤတံၤစီၤပၤဖုးဘၣ်သးလီၤဒီး အဝဲဆိကမိၣ်ထီၣ်တၢ်, တၢ်လၢဖီကစၢ်တဂၤဒီး ပှၤအံၤ ယမ့ၢ်ဟ့ၣ်ဒီးယဖိမုၣ်ဒီး အီၣ်ယဖိမုၣ်လၢအသု ဆိကမိၣ်ဝဲ, ပှၤမၤတဘၣ်ဘၣ် တၢ်သးဒဲးဘၣ်ပှၤဖီလံဒီး သးကဘၣ်ဒုးလီၤလီၤ, သးပှၤတဲသးန့ၣ်ဘျီဒီး သးကဘၣ်ဒုးလီၤလီၤ. တဘျီန့ၣ် အဝဲတဲဝဲဒၣ်, ဖိဒိၣ်ခွါဧၢ, နအိၣ်ဒီးဖျၢၣ်အိၣ်နၤတဂၤ, အိၣ်သးတဂၤလီၤ, တဲဝဲဒၣ်, သးမိၢ်သးပၢ်န့ၣ်တအိၣ်လၢၤဘၣ်, သးမိၢ်သးပၢ်န့ၣ်သံကဒါသးဖးယံာ်လံ, သးအိၣ်ဝဲဖိသၣ်ခွါပှၢ်တဂၤလီၤ တဲဝဲ. တဘျီန့ၣ် တဲဝဲဒၣ်မၤတဘၣ်ဘၣ်ဖိဒိၣ်ခွါဧၢ, နတဲလၢ ယဘၣ်ဟ့ၣ်နၤလၢယဖိမုၣ်တဒါဒီး ယဒဲးဘၣ်နဖီဝံၤလံ, ဒီးယတၢ်အၢၣ်လီၤနနၤဒီး ဘၣ်ဒီးနမ့ၢ်မိၣ်သးကန့ၣ်ဒီး ယဘၣ်ဟ့ၣ်နၤလီၤတဲဝဲ, နမ့ၢ်တဟ့ၣ်ယၤဘၣ်ဒီး ယထီထီၣ်က့ၤတသ့ဘၣ်, နကမၤကိၢ်မၤဂီၤယၤ မၤဝဲသုး မၤဝဲသုးတဲဝဲ, ပဝဲဒၣ်အံၤ ယအိၣ်တၢ်လၢမုၢ်ဘီထူဒံၣ်လၢပျၢၤလၢကစၢၤလံ, ပှၤကညီလၢကဟဲဒဲးဂီၤယသံၣ်ယဖီ န့ၣ်တအိၣ်နီတဂၤဘၣ်တဲဝဲ, ပှၤလၢဟဲဒဲးယဖီတဂၤန့ၣ် တ ထဲကးယကစူၤယကစၢ်ဘၣ် တပာ်ကဲဒၣ်ဘၣ် နကဲလၢစီၤပၤဝဲ နတပာ်ကဲဒၣ်ဘၣ်နၤ တဲဝဲ. ပှၤကညီအိၣ်ဒီးကၠီၤလိၣ်ကဲ ကၠီၤလိၣ်ကဲစီၤပၤဒီး နကဘၣ်ပာ်ကဲဒၣ် တၢ်သ့ၣ်ညါကဘၣ်အိၣ်, ပှၤကညီနၤအံၤ တၢ်သ့ၣ်ညါတအိၣ်နီတစဲးဘျီဒီး အခါအံၤဒီး နဖိမုၣ်ဘၣ်သးဖီန့ၣ် က့ၤကၠီၣ်နီၣ်ခီတဲဝဲ, နကဘၣ် ဖဲ 3 နံၤဧါ 4 နံၤအတီၢ်ပူၤ မ့မ့ၢ်န့ၣ် 1 နွံအတီၢ်ပူၤ နကဘၣ်ဟဲဆှၢန့ၢ်ယၤတၢ်လၢအတုၤ ဘျီန့ၣ် စီၤပၤဒုးလီၤဝဲဘျီဒီးစီၤပၤက့ၤဝဲဒၣ်န့ၣ်နီၤ. စီၤပၤန့ၣ်ဘျံးခိၣ်က့ၤလီၤဒီး စီၤပၤန့ၣ်မဲာ်တဂ့ၤနါတဂ့ၤဘၣ်, က့ၤန့ၣ်ဆိကမိၣ်ဆိကမးဝဲဒၣ်န့ၣ်နီၤ. ဆိကမိၣ်ဆိကမးဝဲဒၣ်န့ၣ်က့ၤဝဲဒီးမဲာ်ထံမဲာ်ကၠီဒီးမဲာ်တဂ့ၤနါတဂ့ၤ, ဘျီန့ၣ်က့ၤ က့ၤက့ၤဒီးတုၤဝဲလၢအဝ့ၢ်န့ၣ်နီၤ. တုၤမ့ၢ်လၢက့ၤတုၤလီၤလၢအဝ့ၢ်ဘျီဒီး တၢ်အဖိမုၣ်လၢအဝဲကျါန့ၣ် တၢ်တဖိဟဲစံၣ်ဃီအပၢ်ဟ့ၣ်လီၤ ဟ့ၣ်လီၤ ဟ့ၣ်လီၤ ဟ့ၣ်လီၤဝံၤဘျီဒီး အိၣ်တီၢ်က့ၤလၢအသဒါတဂၤန့ၣ်နီၤ. ဟ့ၣ်လီၤသဒါအံၤ ဖိသဒါဧၢ, တဲဒၣ်အံၤဖီခံဖိအံၤ. ဘျီန့ၣ် အဖိသဒါဒီးကွၢ်ထီၣ်ဝဲဒၣ်အပၢ်မဲာ်န့ၣ် တဲဝဲပၢ်ဧၢ, ယမၢလီၤမးနၤဖီခံဖိ, လီၤဒီးတၢ်တနံၤညါအံၤ, နဟဲက့ၤမးလၢ နမဲာ်တဂ့ၤ နနါတဂ့ၤဘၣ်ဒီး နဘၣ်ယဲၢ်မတၤဒုလဲၣ်, တဲဝဲဒၣ်တၢ်လၢဖီခံဖိ, ဒီး လုၢ်နပှ့ၤမ့ၢ်တန့ၢ်ဘၣ်နာ်က့ဒီး နပှ့ၤန့ၢ်ယၤနသးမ့ၢ်တတူာ်ဘၣ်သနာ်က့ဒီး တလိၣ်ပှ့ၤဘၣ် ပၢ်ဧၢ, တဲဝဲ, ဒ်သိးလၢနပှ့ၤန့ၢ်ယၤန့ၣ် နသူၣ်တမုာ်နသးတမုာ်ဘၣ်လဲၣ်, ဒ်သိးယကွၢ်နမဲာ်န့ၣ် အပၢ်တဲအီၤ ကန့ၣ်ဒုးတမ့ၢ်ဘၣ် ဖိသဒါဧၢ, ကန့ၣ်ဒုးတမ့ၢ်ဘၣ် ဖိသဒါဧၢ, တဲဝဲ ယပှ့ၤနၤတကဲဘၣ်ဒုးတမ့ၢ်ဘၣ် ယပှ့ၤနၤကဲ, တဲဝဲ, လၢတၢ်တနံၤညါအံၤ ပၢ်စံၣ်လီၤန့ၣ်မး တဲဝဲ, နနီၢ်ကျါန့ၣ် မၢလီၤဝဲဒၣ်တၢ်လၢအဂ့ၤအဝါလၢဖဲလၢနၢ်ဒံးလၢပသ့လၢဆ့ကူဆ့ကၤလၢအဂ့ၤ နဲဒၣ်ခီဒီး နတမၢလီၤမးတၢ်နီတမံၤဘၣ် နမၢလီၤမးဖီတၢ်လီၤ တဲဝဲဒၣ်. ဘၣ်ဃးဒီးလၢပၢ်လဲၤလီၤန့ၣ် ဘၣ်ဃးလၢဖီထူဖီစ့ဖီတကးမ့ၢ်ဖီန့ၣ် ပှၤဃုတဘၣ်ဘၣ် တဲဝဲ. ပှၤတဆါဝဲဖီနီတဂၤဘၣ်န့ၣ်, ဒီးပၢ်ဟးဃု ဟးဃုဟးဃုဝဲဒၣ်တုၤလၢသဝီဃၢၤန့ၣ်, တုၤလၢသဝီဃၢၤလီၤဒီး ပၢ်ဟးထီၣ်ဝဲလၢတၢ်ချၢဃံန့ၣ် တဲဝဲ. ပၢ်ဟးထီၣ်လၢတၢ်ချၢဃံလီၤဒီး ပၢ်ထံၣ်လၢပှၤဒၢးတဖျၢၣ်ဒီး ပၢ်လဲၤဆှၣ်တရံးဝဲဒၣ်ခီၣ်ထံးန့ၣ် တဲဝဲဒၣ်, ဖီန့ၣ်အိၣ်ကိးမျိုးဒဲး, အိၣ်ဝဲဝးဝး, ဖီထူဖီစ့ဖီမတၤဒုလဲၣ် ဖီနၤလၢအိၣ်ဝဲမျိုးစုံန့ၣ် တဲဝဲဒၣ်. ဒီးပၢ်လဲၤကိးမးအကစၢ်က့ၤ, ပၢ်ကိးဒီးပၢ်တနၢ်ဟူကးကလုၢ်သီၣ်ကထါသီၣ်နီတဂၤလၢၤဘၣ်. ပၢ်ဆိကမိၣ်လီၤပၢ်သးန့ၣ် တၢ်လၢသးဝဲဒၣ်ဒုး သးကဲနာ်က့လၢကစီၤပၤဒုး, သးမ့ၢ်ဒဲးဘၣ်ဖီဒုး မ့ၢ်လၢပှၤတဲသးတဘူၣ်ဘၣ်, သးဆိကမိၣ်ဒ်န့ၣ် ဒီးသးကိးဝဲကစၢ်တနၢ်ဟူဘျီဒီး သးဒဲးဝဲဒၣ်ဖီန့ၣ် တဲဝဲ. သးဒဲးဖီဝံၤဘျီဒုး တၢ်ကလုၢ်သီၣ်ထီၣ်ဝဲလၢဒၢးပူၤန့ၣ် တဲဝဲ. တၢ်ကလုၢ်သီၣ်လၢဒၢးပူၤဘျီဒုး သီၣ်ဝဲဒၣ်လၢလီၤကညူလီၤကညီန့ၣ်, လီၤပျံၤလီၤဖုးန့ၣ် ပၢ်န့ၣ်ကိၣ်သၣ်ခံကဖီထီၣ်ညီနီၤ တဲဝဲ. ဘျီန့ၣ် အတၢ်တဲသးနဒဲးသးဖီလံ, အခါန့ၣ် နဒဲးသးဖီလံ, နကဘၣ်ဟ့ၣ်သးလၢနဖိမုၣ်လၢအမၢလီၤနၤတဂၤန့ၣ်လီၤ. နဖိသဒါန့ၣ်, နမ့ၢ်တဟ့ၣ်လီၤသးဘၣ်ဒီး, နမ့ၢ်ဟ့ၣ်သးလၢနဖိမုၣ်တဂၤဘၣ်ဒီး, နခူနဝ့ၢ်, သးကမၤဟးဂီၤကွံာ်နခူနဝ့ၢ် နကစူၤနကစၢ်နပျဲၢ်နဘီၣ်ခဲလၢာ်လီၤ တဲဝဲဒၣ်. တဘျီန့ၣ်ဒီး ပၢ်န့ၣ်ဃ့လီၤလၢက့ ပှ့ၤဒိၣ်အပှ့ၤဆံးဧါ, ပၢ်ကဟ့ၣ်အီၤလၢဝ့ၢ်တခီပၤနာ်က့န့ၣ် တမၤဘၣ် တဲဝဲဒၣ်. ပၢ်န့ၣ်, ပၢ်ဃ့ပှ့ၤလၢက့တန့ၢ်ဘၣ်ကန့ၣ်ဘျီဒီး, တဘျီန့ၣ် အဝဲကဟံးလၢနၤဒီးကဟံးလၢနၤလီၤ ဖိမုၣ်ဧၢ. ပှၤတဂၤန့ၣ် သးကွၢ်န့ၣ် တမ့ၢ်လၢပှၤကူပှၤကညီဘၣ်. အတၢ်မဲာ်သၣ်တဘ့ၣ်န့ၣ် လီၤပျံၤလီၤဖုး မဲာ်သွဲၣ်လီၤခီသွဲၣ်လီၤ အမဲာ်ဘှဲၣ်ခီဘှဲၣ် နကွၢ် မ့ၢ်လၢဒီးတကးန့ၣ် တဲဝဲဒၣ် သးဆိကမိၣ်ဒီးပှၤတဂၤဒီး တမ့ၢ်ပှၤကူပှၤကညီဘၣ်, ကမ့ၢ်တၢ်လၢဒီးတကးလီၤ. တဲဒၣ်လိၣ်ဘၣ် ပၢ်ဧၢ, တၢ်လၢဖီဒုး ဖီဂ့ၤတမီၢ်အံၤ အနၢမူတမီၢ်အံၤဒုး မ့မ့ၢ်လၢဒီးတကးမ့ၢ်ဂ့ၤ, မ့မ့ၢ်လၢတၢ်ဝံတၢ်နါမ့ၢ်ဂ့ၤဒီး ကမ့ၢ်တၢ်လၢ ပှၤကညီလၢအသူၣ်ဂ့ၤအသးဝါလီၤ. တမ့ၢ်လၢပှၤသူၣ်ဒိၣ်သးဖျိးဘၣ် ပၢ်ဧၢ. တၢ်အဖီအံၤအနၢမူတမီၢ်အံၤ ဒီးအဂ့ၤတမီၢ်အံၤဒီး တမ့ၢ်ယဲလၢပှၤအၢပှၤသီယဲပၠးလဲၣ် ပၢ်ဧၢ တဲဝဲ. နဟံးနာ်က့ဒုး တၢ်ဆိကမိၣ်ဒီး မ့ၢ်တၢ်ဆိကမိၣ်မ့ၢ်တကမၣ်ဘၣ်ဒီး တမ့ၢ်လၢ ပှၤအၢပှၤသီဘၣ် ပၢ်ဧၢ တဲဝဲ. တဲဖိမုၣ်ဧၢ, ပၢ်ဟံးန့ၢ်နဖီဒုးကမၣ်လၢပၢ်လံ, ပၢ်ဃ့ပှ့ၤအီၤဒီးတန့ၢ်လၢၤဘၣ်. နတၢ်ဆိကမိၣ်ဒုးအဂ့ၤဒုးအဂ့ၤ, အဘၣ်ဒုးအဘၣ်လီၤ. နပၢ်တၢ်ဆိကမိၣ်ဒုး အတဂ့ၤဘၣ်, အတဘၣ်ဘၣ်. ဘၣ်ဒီးနမ့ၢ်လဲၤအိၣ်ဒီးဒုးနၤဒုးမ့ၢ်လၢ နတကဲဘၣ်ပှၤကူ နတကဲဘၣ်ပှၤကညီလၢၤဘၣ်. ဖိမုၣ်အဘၣ်ဒီးနတကဲ နကကဲဘၣ်တၢ်ဆူးတၢ်ဆၣ်လီၤ. ဒီးပၢ်ဧၢ, တဲဝဲဒၣ်နဲဒၣ်ဒီး နကဲမးလၢမိၢ်လၢပၢ် နကဲမးလၢကၠီၤလိၣ်ကၠီၤပၤညါန့ၣ် နဘၣ်ဆိကမိၣ်မၤတၢ်ကန့ၣ်ဧါ. နဘၣ်ဆိကမိၣ်န့ၢ်ပှၤလၢအဂ့ၤဂ့ၤဝါဝါ, နဘၣ်ဆိကမိၣ်န့ၢ်ပှၤလၢအမိၢ်မိၢ်နီၢ်နီၢ်, ဆိကမိၣ်န့ၢ်ပှၤလၢဆူညါကလဲၤထီၣ်လဲၤထီ, ကမၤစၢၤမိၢ်ပၢ်တၢ်, ဒီးနဘၣ်ဆိကမိၣ်ကန့ၣ် တၢ်လၢတဂ့ၤဘၣ်န့ၣ် တဘၣ်ဆိကမိၣ်ဘၣ် ပၢ်ဧၢ တဲဝဲ. ပှၤကညီန့ၣ် နထံၣ်အမဲာ် နတထံၣ်အသးဘၣ်. ပှၤကညီန့ၣ် အသးလိၤအိၣ် အသးက့ၣ်အိၣ် အသးဒိၣ်အိၣ် ခီဒုးမ့ၢ် နဖိမုၣ်တဲဝဲ နတဲန့ၣ်ဒုးပၢ်ကနၣ်ဘၣ်. ပၢ်မ့ၢ်ဘၣ်ကွၢ်ဒီးလၢဖီကစၢ်တဂၤဒုး ပၢ်မ့ၢ်ဘၣ်ထံၣ်, ပၢ်ထံၣ်လၢပၢ်မဲာ်ဒုး ပၢ်သးဒုးလီၤဘှံးလီၤတီၤဒိၣ်မး. ပၢ်တဲတဘၣ်လိၣ်ဆိကမိၣ်နီတမံၤဘၣ်. တဲ တၢ်လၢပှၤကညီန့ၣ် တၢ်ဘူၣ်အိၣ်လီၤ ပၢ်တဲဝဲ. တၢ်မ့ၢ်ဘၣ်ကဲနာ်က့ၤတၢ်ဆူးတၢ်ဆၣ်န့ၣ် နဖိမုၣ်ဒီးအိၣ်ဒံးဃုဂၤညါခဲ, သးအိၣ်နာ်က့ၤဒီးနၤအံၤ တမ့ၢ်လၢသးသူၣ်ခုသးခုယဲဘၣ်. သးမ့ၢ်အိၣ်ထီၣ်ဒီးသးဖိသးဝၤဒီးမးကကိးညါထီၣ်တစဲးယဲဧါ. ဖိမုၣ် တဲဝဲဒၣ်နဝၤတဂၤဒုး, ပမ့ၢ်ဘၣ်တဲဆံးဆံးဒုး သးမ့ၢ်ဘၣ်တဲဆံးဆံးန့ၣ် ဘၣ်ဒီး မ့ၢ်တၢ်လၢနဝၤဒီး နကဘၣ်ကဲန့ၢ်အဆၣ်လီၤ တဲဝဲ. တဲဝဲ ပၢ်ဧၢ တဘၣ်ဆိကမိၣ်နီတမံၤဘၣ်. သးကဲတၢ်ဆူးတၢ်ဆၣ်တနၤမ့ၢ်က့ၤဒီး တလိၣ်ဆိကမိၣ်နီတမံၤဘၣ်. တၢ်လၢပှၤကညီန့ၣ် အကဲထီၣ်ဒီးဟးဂီၤလီၤ တဲဝဲ. တုၤမ့ၢ်လၢအဟဲကဲထီၣ်သ့န့ၣ် ဟးဂီၤသ့လီၤ. ဒိၣ်တၢ်ဂ့ၤဂ့ၤ ဒိၣ်တၢ်လၢအဂ့ၤ, နကဲလၢ ကၠီၤလိၣ်ကၠီၤပၤနာ်က့ၤန့ၣ် နကဲ နဟဲထီၣ်သ့န့ၣ် နက့ၤသ့လီၤ တဲဝဲ. တၢ်လၢတၢ်သံမ့ၢ်ကိးဘျီန့ၣ် ကဘၣ်က့ၤကိးဂၤဒဲးလီၤ ပအိၣ်မူတသ့လၢၤဘၣ်. တဘၣ်ဆိကမိၣ်ကန့ၣ်ဘၣ် ပၢ်ဧၢ တဲဝဲ. ယကမၢလီၤနၤ, သးမ့ၢ်ဘၣ်ကဲနာ်က့ၤတၢ်ဆူးတၢ်ဆၣ်ဒီး သးကဘၣ်သံ, နအိၣ်လၢလီၢ်ခံဒီး တုၤလၢသးပှၢ်လီၤ နကဘၣ်သံလီၤ. တဘျီန့ၣ် ပှၤပၢ်ဒုးသူၣ်တမုာ်သးတမုာ်ဘၣ်, ကးဝဲဒၣ်အပၢ်န့ၣ်, ချံးလီၤအခီၣ်ဘါလီၤဝဲဒၣ်အပၢ်န့ၣ်, တဲဝဲဒၣ်အပၢ်ဧၢ, အမၢလီၤနၤန့ၣ် ပှဲၤနံၤပှဲၤသီလဲၣ်. ဖိမုၣ်ဒၣ်ဧၢ, တဲဒၣ်အမၢလီၤပၢ်န့ၣ်ဒုး, မ့တမ့ၢ် 3 သီဘၣ်န့ၣ် 4 သီ, မ့တမ့ၢ် 4 သီဘၣ်န့ၣ် တနွံသ့ၣ်သးန့ၣ် ပၢ်တဲဝဲဒၣ် မၤလၢတၢ်ဆၢကတီၢ်တဂ့ၤ, မၤဖဲ 3 သီန့ၣ်ကဲလံ, သးကလဲၤလီၤ. တဲဖိမုၣ်ဧၢ, လဲၤကွၢ်ကဘဲးဘဲးမး, အပၢ်န့ၣ်တဲအီၤ လဲၤဘၣ်တုၤလၢတနွံမ့ၢ်ပှဲၤထီၣ်ဘၣ်မး, ပုၢ်ခိၣ်လုၢ်ထံအီၤဒီးနီၢ်မတၤမး, တလိၣ်ဘၣ်ပၢ်တဲဝဲ, သးဝဲဒၣ်န့ၣ် သးအိၣ်သနာ်က့ဒီးသးနီၢ်န့ၣ် မ့ၢ်လၢ သးသူၣ်တခုၣ်သးသးတခုၣ်ဘၣ်, သးမ့ၢ်အိၣ်ထီၣ်ဒီးသးဖိသးဝၤန့ၣ် ဘၣ်ဒီးသးသူၣ်သးသးသ့ၣ်ကခုၣ်ဧါ, ကကဘၣ်လီၤဧါ. ဒီးအပၢ်န့ၣ်တဲအီၤဘၣ်လဲၣ် ဖိမုၣ်, နထးခိၣ်ဒီးနတၢ်ကတိၤန့ၣ် သီၣ်ထီၣ်ကန့ၣ်န့ၣ် မ့ၢ်အခီပညီယလဲၣ်, ပၢ်တဲန့ၣ် တဲဘၣ်ပျး, တဲပျးဘၣ်ပှၢ်ပၢ်တစဲးဖိမး တဲဝဲ ပၢ်မ့ၢ်ဘၣ်တဲနၤလိၤလိၤန့ၣ် တဲဝဲဒၣ်, သးအိၣ်ဒီးနၤနာ်က့န့ၣ် ဒ်သိးဒီးသးအိၣ်မ့ၣ်အူအ့ၣ်ခိၣ်လီၤ. သးအီၣ်မ့ၤနာ်က့န့ၣ် ဒ်သိးဒီးသးအီၣ်မ့ၣ်အူအ့ၣ်, သးမံအီၤဒီး ဒ်သိးသးမံမ့ၣ်အူအ့ၣ်ခိၣ်လီၤ. သးလဲၤမၤတၢ်သနာ်က့န့ၣ် သးလဲၤသးက့ၤသနာ်က့န့ၣ် သးဘၣ်အီၣ်ဒီးမဲာ်ထံမဲာ်ကၠီၤ, သးဘၣ်အိၣ်ဒီးမဲာ်ထံမဲာ်ကၠီၤလီၤ. သးမ့ၢ်န့ၢ်သးဖိသးဝၤန့ၣ် ဘၣ်ဒီးသးကအိၣ်ခုၣ်အိၣ်ကဘၣ်ဘၣ် ဖးဒိၣ်ညါခဲ သးမ့ၢ်ဘၣ်သံနာ်က့ဒီးသးသံမုာ်လီၤ. ပၢ်ဧၢ, တဲဝဲနဖိန့ၣ် အိၣ်ဒံးဃုဂၤညါခဲ တဘၣ်သူၣ်ဆံးတဘၣ်သးဆံးတဂ့ၤ, ပၢ်ဧၢန့ၣ် အဝဲတဲဝဲအပၢ်ယၤန့ၣ်ဘျီဒီး ပှၤအပၢ်န့ၣ်သူၣ်တမုာ်သးတမုာ်ကဲဘၣ်, အပၢ်န့ၣ်မဲာ်ထံလီၤညီနၤ ပှၤပမ့ၢ်တဲလၢဖုၣ်န့ၣ် တၢ်ဆၢကတီၢ်န့ၣ်ဘၣ်လၢ 3 သီလံ, 3 သီပှဲၤထီၣ်လီၤဒီး တၢ် အဝဲချံးထီၣ်ဝဲအကူအကၤလီၤဒီး ဘၣ်လီၤဝဲဒၣ်အမိၢ်အပၢ်ဒီးအနီၢ်လီၤဒီး ဝဲလဲၤ, အဝဲဒၣ်န့ၣ်အပၢ်လဲၤဆှၢအီၤ, လဲၤဆှၢအီၤဘျီ အပၢ်န့ၣ်လဲၤတုၤတဘူၣ်လၢၤဘၣ်, အပၢ်န့ၣ်လဲၤနဲၣ်ကၠိဝဲဒၣ်လီၤ, အံၤဖိမုၣ်ဒၢးတဖျၢၣ်န့ၣ်လီၤ, အအံၤန့ၣ်လဲၤနကိးနၤဘၣ် ကိးဆၢနၤလီၤ. တဘျီညါခဲန့ၣ် အပၢ်န့ၣ် လဲၤဆှၢအီၤလဲၤနဲၣ်ကၠိလီၤဒီးဝဲလဲၤဝဲဒၣ်န့ၣ်နီၤ, ဘျီအပၢ်န့ၣ်ဘျံးခိၣ်ဟးက့ၤဝဲဒီးမဲာ်ထံမဲာ်ကၠီၤ, မဲာ်တမုာ်နါတမုာ်ဘၣ်န့ၣ်, ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤတုၤဝဲလၢဟံၣ်န့ၣ်နီၤ, တုၤဝဲလၢဟံၣ်လီၤဒီး အိၣ်ဝဲဒၣ်ဖိန့ၣ် ဝဲဆိကမိၣ်ဒီး ဖိမုၣ်သဒါဒီးကဲတၢ်ဆူးတၢ်ဆါလံ တဘျီန့ၣ် ပှၤ ပမ့ၢ်ဘၣ်တဲဒီးလၢအဖိမုၣ်ခီန့ၣ်နီၤ ဖိမုၣ်သဒါန့ၣ် အဝဲလဲၤထီၣ်တုၤလၢဟံၣ်ပူၤဘျီဒုးတၢ် အခွဲးလ့ခွဲးပျီဝဲဒၢးပူၤ ဒီးတ့ၢ် တၢ်မူးမူးနီၢ်နီၢ် ဘျီန့ၣ် ခွဲးလ့ခွဲးပျီ ဆှၢဘၣ်ဂ့ၤတၢ်လၢ တၢ်ပှ့ၤတၢ်ပှီၤမ့ၢ်အိၣ်မတၤပာ်လၢအလီၢ်ကဲး ကဲးကဲးန့ၣ် တၢ် အဝဲန့ၣ် လဲၤတုၤနာ်က့ မၤပျီဒၢးပူၤမတၤဝံၤဘျီဒီး စံၣ်လၢဟးလၢ ဖီကျိးဝဲနီၤ. တၢ်ဒၢးခီၣ်ထံးဖီကျိးဒုးတမ့ၢ်ဘၣ်ဘၣ်နီၤ ဟံၣ်ခီၣ်ထံးန့ၣ် ဖီလဲၤလဲၤနီၤ အိၣ်ဝဲတမျိုးဘၣ်တမျိုး တမျိုးဘၣ်တမျိုးလီၤနီၤ. ဘၣ်ဒီးပမ့ၢ်ဘၣ်တဲယၤလဲၣ်နီၤ တၢ်ပိာ်ခွါဂၤန့ၣ် ဘၣ်လၢတအိၣ်ဘၣ် မ့ၢ်ဘၣ်လၢမံဘၣ်သးခီနီၤ. တဘျီန့ၣ် အဝဲဟးလၢဒၢးခီၣ်ထံးန့ၣ် ဟးလူဝဲဖီထံ ရဲၣ်ရဲၣ်ရဲၣ်န့ၣ် လူဖီထံ လူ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 ဝံၤဘျီဒုး လူဝံၤလီၤဒုး ဝဲဟးက့ၤထီၣ်လၢဟံၣ်ပူၤနီၤ. ဟးက့ၤထီၣ်လၢဟံၣ်ပူၤလီၤဒုး ဟးဝဲဟးကွၢ်ဝဲဒၣ်နီၤ. ဒ်သိးဒီးတၢ်ပိာ်ခွါဂၤန့ၣ် ဘၣ်လၢမံဘၣ်သးက့နီၤ အိၣ်တၢ်န့ၣ်ဘၣ်ဒီး အိၣ်ဒီးအခါတခါတခါယၤဒီး တဲတၢ်ပရံဖျၢၣ်ယၤဘၣ်နီၤ. ဒီးသ့ၣ်ဘၣ်လၢလီၤဘီလီၤမုၢ်တဖျၢၣ်ယၤလီၤနီၤ. တဘျီန့ၣ်တၢ် အဝဲဟးဃုကွၢ်တၢ်တကဆိးဘၣ်တကဆိး တကဆိးဘၣ်တကဆိးနီၤ. ယံာ်လီၤဒုးလၢ တၢ်ပိာ်ခွါန့ၣ် ဝဲဘၣ်လၢဝဲမံဖုသ့ၣ်နီၣ်နီၤ. မံဖုသ့ၣ်နီၣ်လီၤဒုး ပီၣ်ဝဲကနၣ်ဒ်သိးတၢ်ဟးသီၣ်နီၤ. တၢ်သီၣ်လီၤဒုး ဝဲကရီကၤထီၣ်ဝဲတၢ်ဆ့ကၤဘ့ၣ်န့ၣ်နီၤ. ကရီကၤထီၣ်ဝဲဒၣ်ဆ့ကၤတဘ့ၣ်န့ၣ်ဘျီဒုးတၢ် အဝဲလဲၤကွၢ်ကၠိၣ်ဝဲ, လဲၤကွၢ်ကၠိၣ်ဝဲဒီး စီၤပၤဖိမုၣ်သဒါဂၤဒီးထံၣ်ဖုးဝဲဒၣ်ဒီး စီၤပၤဖိမုၣ်ဂၤန့ၣ် ဖိးဒီးသးပ့ၤနီၣ်ညီသးနီၤ. တုၤမ့ၢ်လၢသးပ့ၤနီၣ်သးလီၤဒုးတၢ် ဒ်သိးဒီးတၢ်ပိာ်ခွါန့ၣ် လဲၤဘ့ၣ်ဘ့ၣ်လဲၤဆီၣ်ဆီၣ်ဝဲန့ၣ်နီၤ. ဘ့ၣ်ဘ့ၣ်ဆီၣ်ဆီၣ်ဘျီဒုးတၢ် အဝဲနီၣ်ထီၣ်သးန့ၣ်, အဝဲနီၣ်ထီၣ်သးဘျီဒုးတၢ် အဝဲကွၢ်ထီၣ်တၢ်ပိာ်ခွါတဂၤမဲာ်န့ၣ် တဲဝဲဒၣ်တမ့ၢ်ဘၣ် ဒီတကးဧၢ, တဲဝဲဒၣ်, မ့မ့ၢ်လၢယမ့ၢ်ဘၣ်ကဲန့ၢ်နဆၣ်ခီန့ၣ် နအီၣ်ကူယၤလၢချ့တခီ, တဲဝဲဒၣ်, အခါအံၤန့ၣ် ယပၢ်န့ၣ်ဟဲဟံးဘၣ်ဝဲဒၣ်နဖီန့ၣ်ခံဒ့, တဲဝဲဒၣ်, ယပၢ်ဟံးန့ၢ်နဖီခံဒ့လီၤန့ၣ် ယပၢ်ဟ့ၣ်နၤလၢအလုၢ်အပှ့ၤဒီးနတမၤဘၣ်, ယပၢ်ဟ့ၣ်နၤလၢထူလၢစ့အီၤဒီးနတမၤဘၣ်, နအဲၣ်ဒိးဟံးလၢယၤန့ၣ် အခါအံၤန့ၣ် နမ့ၢ်လိၣ်ဘၣ်အီၣ်ဒီးအီၣ်ဆၣ်ခီ, တဲဝဲ, တလိၣ်ဘၣ်လၢနဘၣ်မၤပျံၤမၤဖုးယၤလၢၤဘၣ်, တဲဝဲ, ယအိၣ်တၢ်ကါအံၤ ယအိၣ်အနံၣ်ကၠီကၠီအလါကၠီကၠီန့ၣ် တၢ်ကါအံၤန့ၣ် ယတထံၣ်ဘၣ်နီၢ်ခဲနီၢ်ခီၣ်ဘၣ်, တဲဝဲ, ယထံၣ်တဘျီဘျီဒီး ယထံၣ်ဘၣ်ခါဒီး ယလီၤပျံၤလီၤဖုး, ယသူၣ်တအိၣ်လၢလိၤ ယသးတအိၣ်လၢလိၤလၢၤဘၣ်, တဲဝဲ. Sorry နီၤ, ပှၤမ့ၢ်တဲန့ၣ် ကီယိၣ်ပဃီမးမးနီၤ. တဘျီန့ၣ် ဒီတကးဒုန့ၣ် သီၣ်ထီၣ်ဝဲလၢကလုၢ်ဖးဒိၣ်န့ၣ် လၢလီၤကဝီၤဖဲဒၢးဖျၢၣ်ပူၤန့ၣ်, စီၤပၤဖိမုၣ်သဒါဧၢ, ယတအီၣ်နၤဒံးဘၣ်, တဲဝဲဒၣ်. ယတအီၣ်နၤဒံးဘၣ်, လၢဂီၤခဲတဂီၤမး ယအီၣ်နၤလီၤ, တဲဝဲ. တၢ်ဝဲကၤထီၣ်ဝဲဆ့ကၤတဘ့ၣ်န့ၣ် နကွၢ်ဝဲဒီတကးဒီဒုန့ၣ် ကျါမစဲးနီၤ. မ့ၢ်ဘ့ၣ်လီၤဆ့ကၤဒုစီဆှံဒံး, ဒိၣ်ပိာ်ခွါဒၣ် ထံဆးလီၤညၣ်ဝါဖျီၣ်ခိၣ်သၣ်ဃံဆူၣ်ဖးထီမဲာ်တူၢ်ခွဲးရဲၣ်န့ၣ်, ဒိၣ်ပိာ်ခွါဒၣ်စ့မးနီၤ တၢ်ပိာ်ခွါတဂၤန့ၣ်. တၢ်မ့ၢ်သးဝဲကၤထီၣ်ဆ့ကၤတဘ့ၣ်န့ၣ်လီၤနီၤ အဝဲလီၤပျံၤလီၤဖုး ဘျီညါခဲန့ၣ် အဝဲတဲနီၢ်သဒါန့ၣ် တဲဝဲဒၣ်, စီၤပၤဖိမုၣ်သဒါဧၢ, တလိၣ်ဘၣ်ပျံၤယၤတဂ့ၤ တဲဝဲ. မံမ့ၢ်မုာ်မုာ်အီၣ်မ့ၢ်ဘှံးဘှံးဃီ, တဲဝဲဒၣ် တဘၣ်လိၣ်ပျံၤတၢ်နီတမံၤတဂ့ၤ. မတဂၤမးလၢဟဲမၤဘူးနၤတဘူၣ်ဘၣ် နဟဲအိၣ်ဒီးယၤဖဲအံၤန့ၣ်, အခါအံၤန့ၣ် မ့ၢ်ဘၣ်ဃးလၢနၤန့ၣ် ယတအီၣ်နၤဘၣ်, တဲဝဲ. ယကပာ်ကဲနၤလၢယမါ, ယအိၣ်နာ်က့တဂၤ ယအိၣ်ယတမူတအိၣ် ယတကိးတအိၣ်ဘၣ်. အခါအံၤန့ၣ် ယထံၣ်ဝဲဒၣ်လၢ နပၢ်ကၢ်စီၤပၤန့ၣ် ဟဲဒဲးဝဲဒၣ်ယဖီန့ၣ်, လၢအဟဲဝဲဒၣ်လၢခီၣ်ထံးခါန့ၣ် အကိးယၤန့ၣ် ယနၢ်ဟူမူနီၤ တဲဝဲဒၣ်. ယနၢ်ဟူနာ်က့န့ၣ် ယတကိးဆၢဘၣ်. တုၤမ့ၢ်လၢအဒဲးယဖီဝံၤမးဒီး ယတဲဆၢက့ၤအီၤန့ၣ်, တမ့ၢ်လၢယအိၣ်တဂၤန့ၣ် ယအိၣ်တမုာ်ဘၣ်. ယမ့ၢ်ဟံးအလုၢ်အပှ့ၤသ့ၣ် ဖီန့ၣ်ခံဒ့လီၤမး ယဟံးဖဲတဆံခံဆံတဖီခံဖီမး ယမၤကဲန့ၣ်, တဲဝဲ ခါမးလၢလိၣ်လၢယတမူတကိးတအိၣ်ဘၣ်န့ၣ်, ယလိၣ်ဘၣ်ယတမူတကိး ယလိၣ်ဘၣ်ယဖိယမါ, ယလိၣ်ဘၣ်ဝဲဒၣ်ဆူညါဒီး အိၣ်ဒီးပဟံၣ်ပဃီ, ယအိၣ်ဟံၣ်အိၣ်ဃီအံၤ ဖးဒိၣ်ဖးထီတဖျၢၣ်ညါ, အိၣ်မးတဂၤဒီး အအုးထီၣ်တသ့ အအါထီၣ်တသ့ဘၣ် တဲဝဲ. အခါအံၤန့ၣ် နဟဲအိၣ်ဒီးယၤန့ၣ် တၢ်သူၣ်ခုသးခုဒိၣ်မး ဒီးတဲဝဲမ့ၢ်ဘၣ် ဒီတကးဝဲ, ယကအိၣ်ဒီးနၤဒ်လဲၣ်, တဲဝဲဒၣ်နၤတဂၤ နကဲလၢဒီးတကး, နကဲလၢဒီးတကးဒီး ဒီးတကးန့ၣ် အဲၣ်ပှၤကညီကသ့ကဲဧါ. သ့, တဲဝဲတဘၣ်တၢ်နီတမံၤဘၣ်, စီၤပၤဖိမုၣ်သဒါဧၢ, တလိၣ်ဆိကမိၣ်တၢ်နီတမံၤဘၣ် တဲဝဲဒၣ်. ခဲမဟါ, ခဲမဟါလၢ ဘူးထီၣ်လၢဖးဖီမုၢ်န့ၣ် တဲဝဲဒၣ် ဟဲက့ၤဃီၤမံနီၤလၢခါပူၤဒီးယၤလၢအံၤ, အံၤဖီလၢနမ့ၤ, ဖီလၢနထံ လဲၤအီၣ်လုၢ်လၢနထံနိဟီ, တဲဝဲဒၣ်ဘၣ်လိၣ်ပျံၤဘၣ်လိၣ်ဖုးတၢ်နီတမံၤဘၣ်, အိၣ်အ့ၣ်အ့ၣ်ဆ့ဆ့ဃီ, ဘျီန့ၣ်ဝဲဟဲဂံၢ်ဟဲဘါဝဲဒၣ်စီၤပၤဖိမုၣ်န့ၣ်နီၤ. စီၤပၤဖိမုၣ်ဃီဒီး ဝဲဒုးလီၤဝဲ ဒုးလီၤဝဲနာ်က့ဒီး ဝဲသးန့ၣ်ဒုးတဖှံအါအါဘၣ်နီၤ, တဖှံအါအါဘၣ်ဘျီဒုးတၢ်, အဝဲန့ၣ် ယၤဒုးဆိကမိၣ်ဝဲဒၣ်, ယၤဒုးယကဘၣ်ကဲတၢ်ဆူးတၢ်ဆၣ်ဒုးဆ့ယဲၢ်လဲၣ်, တၢ်ကအီၣ်ယၤဆ့ယဲၢ်လဲၣ်, ဝဲဆိကမိၣ်ဝဲဒ်န့ၣ်နီၤ. တၢ်ဝဲကွၢ်ဒီးလီၤပျံၤလီၤဖုးဝဲနီၤ, နာ်က့ယၤက့ၤဒုး ဘၣ်ဒီးမ့ၢ်ယၤဒုး ယကသံထံၣ်ဃီလီၤနီၤ. တဘျီန့ၣ်ဝဲလဲၤအီၣ်လုၢ်ဝဲထံလၢသူၣ်တဖှံသးတဖှံဘၣ်န့ၣ်နီၤ, ဟဲက့ၤတုၤဖီထီၣ်မ့ၤဖီထီၣ်ထံအီၣ်ဝဲဒၣ်တဂၤန့ၣ်နီၤ. ဘျီန့ၣ် ပမ့ၢ်ဘၣ်တဲလၢအဖုၣ်န့ၣ်တုၤလၢ မုၢ်ဟါဘှီလၢ ဖးဖီမုၢ်တကွၢ်မုၢ်န့ၣ်နီၤ, တၢ်ပိာ်ခွါတဂၤန့ၣ် ဘ့ၣ်လီၤဝဲဒၣ်ဆ့ကၤန့ၣ် လဲၤအီၣ်လုၢ်ထံဒ်သိးလၢ တၢ်မုၣ်ဂၤန့ၣ် တၢ်ပာ်ဝဲဒၣ် တမ့ၢ်ပူၤဃီဒီးအခါတဖျၢၣ်ယဲဘၣ်နီၤ, ဘၣ်ဒီးဒၢးလီၤန့ၣ် အိၣ်တဘျုးခါညါခဲက့ၤ. ဘျီန့ၣ် တၢ်ပိာ်မုၣ်ဂၤန့ၣ် က့ၤမံဝဲလၢအခါပူၤတခါယဲ. ဘျီန့ၣ် တၢ်ပိာ်ခွါတၢ် ဟိးဘ့ၣ်လီၤက့ၤဆ့ကၤန့ၣ် ပာ်လၢအလီၢ်မံယဲလီၤ. လဲၤအီၣ်လုၢ်က့ၤထံ လဲၤအီၣ်လုၢ်က့ၤနိတၢ် ခွံထီၣ်ခိၣ်မတၤကးနၤနီၤ. နကွၢ်ဒုးပှၢ် ဒိးပိာ်ခွါတၢ်စံးတံၢ်ဂ့ၤတံၢ်နၤ, ညၣ်ဝါကျိ, မဲဝါဖၠီ, ပှၢ်ဒိးပိာ်ခွါဒုးဂ့ၤဒၣ်တၢ်တမီၢ်န့ၣ်လီၤနီၤ. ပှၤကညီလၢ အပၢ်ဝ့ၢ်ပူၤဒုး နဃုအဂ့ၤယၤန့ၣ်ဒုးတဘၣ်နီတဂၤဘၣ်နီၤ. တဘျီန့ၣ် ဝဲလဲၤအီၣ်လုၢ်ထံဝံၤဘျီဒုးတၢ် ဟဲက့ၤခွံထီၣ်ခိၣ်ခွံထီၣ်နၢ်ဟူဒၣ်ဝဲတနၤခါမတၤမုၢ်မုၢ်နီၢ်နီၢ်နီၤ, ဝဲအီၣ်က့ၤမ့ၤလၢ စီၤပၤဖိမုၣ်လီၢ်ခံန့ၣ် တဘျီန့ၣ် အီၣ်မ့ၤကုၢ်ထီၣ်ကပၢၤထီၣ်ကြၢးလၢဘျီန့ၣ် ဒ်သိးဒီး ပမ့ၢ်ဘၣ်တဲစီၤပၤဖိမုၣ်သဒါန့ၣ် ဝဲဟးထီၣ်ဝဲကယီကယီနီၤ, ကုၢ်ထီၣ်ဝဲကြဲးကွဲးကလးကကွၢ်စူၣ်ဝဲဒၣ်န့ၣ်နီၤ. တၢ်အဝဲလဲၤကစီၤကစီၤပှၤကွၢ်ဆိကမိၣ်ဝဲလၢသးန့ၣ်မး, ပဒီးတကးဒုးအီၣ်မ့ၤယဲဧါ, မ့ၢ်အီၣ်မ့ၤသ့ယၤဒီးတကးနီၤ. ဘျီန့ၣ် အဝဲလဲၤကွၢ်စူၣ်ဝဲဒၣ်ဘျီဒုး ပှၢ်အဝဲကွၢ်ဝဲဒၣ် ဒီးတကးတဒုယဘၣ်ဒီးအိၣ်ဒီးဖိခွါတဂၤက့ၤဧါမး, မ့ၢ်လဲၤဖီၣ်န့ၢ်ပှၤကညီခီဧါ. ဝဲကွၢ်စူၣ်ဝဲလီၤ ကွၢ်ကွၢ်ကွၢ်ဝံၤလီၤ တၢ်အီၣ်မ့ၤကဝံၤဘျီဒုး ဝဲက့ၤနုာ်ကဒါလၢခါဝဲနီၤ. က့ၤနုာ်လၢခါဝံၤဘျီဒုး ဝဲကနၣ်ဝဲတၢ်ကန့ၣ်န့ၣ်နီၤ, ကနၣ်ကနၣ်ကနၣ် တၢ်ပိာ်ခွါန့ၣ် အီၣ်မ့ၤဝံၤလံ, သ့ကဲးစုသ့ကဲးခီၣ်, မတၤဝံၤလီၤ သ့ကဲးခီၣ်ဒုးမ့ၢ်ဘၣ်နီၤ, တဲနၤဝဲပိာ်ကဲး, တၢ်တလၢတၢ်တဲညီ တၢ်သ့ကဲးစုလီၤ အဝဲတလၢဝဲဒီးခီၣ်နီၤ, sorry. တဘျီန့ၣ် တၢ်ပိာ်ခွါန့ၣ် အီၣ်မ့ၤဝံၤလံ, ဘျီဒုးသ့ကဲးစုဘျီဒုး ဝဲက့ၤဆ့ၣ်နီၤလၢ ဒၢးပူၤန့ၣ်, ပှၤဒၢးပူၤန့ၣ် မ့ၣ်အူကမၤကကပီၤဒီး မ့ၣ်အူကနၣ်ယလီၤ ယဆိကမိၣ်န့ၣ်နီၤ, မ့ၢ်နမၤပီၤန့ၣ်ထံၣ်ဒၣ်ဝဲလဲၣ်. တဘျီန့ၣ် ဝဲကိးဝဲဒၣ်ခွါမုၣ်, ဝဲခွါမုၣ်, ကိးဝဲဒၣ်စီၤပၤဖိမုၣ်သဒါန့ၣ်နီၤ. ဘျီန့ၣ် စီၤပၤဖိမုၣ်သဒါန့ၣ် ကိးဆၢဝဲန့ၣ် ဟၢ ဘၣ်လီၤ. ဘျီန့ၣ် ဟဲထီၣ်ကွၢ်လံမး တဲတကိးဝဲတၢ်ခံဂၤမး, သးအိၣ်တဂၤဒီး သးအိၣ်တမုာ်က့ဘၣ်, သးထံၣ်မးလၢနဟဲတၢ်တနံၤညါခဲဒီးမး နတၢ်လိၣ်တၢ်မၢအံၤမနုၤလဲၣ်, တဲဝဲသးကကိးကွၢ်နၤ သးကစးဝဲနၤထံၣ်မး. တဘျီန့ၣ် စီၤပၤဖိမုၣ်သဒါန့ၣ် လဲၤထီၣ်ဝဲဒၣ်န့ၣ်နီၤ, လဲၤထီၣ်ဝဲဒၣ်န့ၣ် ခွါတဲဝဲနဟဲဒီးလၢဆံယဲလဲၣ်. ဒီးသးဟဲဖးယံာ်လံ သးဝဲသးအိၣ်ဖးအံၤလီၤ တဲဝဲသးအိၣ်မုၢ်ဘီထူဒံၣ်ဖးအံၤလီၤ. ဘၣ်တၢ်မံၤမံၤအီၤ တဲဝဲ, နဟဲ, စီၤပၤဖိသဒါန့ၣ်, စီၤပၤဖိမုၣ်သဒါန့ၣ်ကး သးဝဲန့ၣ်, သးဟဲဖဲမ့ၢ်ဘၣ် တဲဝဲသးအိၣ်ဖဲလီၤ, စီၤပၤဖိမုၣ်သဒါဧၢ, ဒီးတဲဝဲ, အဝဲကးကဒါက့ၤစီၤပၤဖိမုၣ်သဒါန့ၣ်, ဒ်သိးဒီးအဝဲတသ့ၣ်ညါဘၣ်န့ၣ်မး, ပဝဲပိစါန့ၣ်, အဝဲကးဝဲစီၤပၤဖိမုၣ်သဒါန့ၣ် နဟဲဃုအီၣ်မနုၤဒ်လဲၣ်လၢအံၤ တဲဝဲတမ့ၢ်ဘၣ်, လၢအခီၣ်ထံးခါန့ၣ်မး တဲဝဲဒၣ်သးပၢ်န့ၣ်, လၢသးပၢ်ဝ့ၢ်ပူၤန့ၣ်, သးပၢ်ဟဲလီၤပှ့ၤဒၣ်န့ၣ်, သးပုၢ်မ့ၢ်ဘၣ် သးဝဲၢ်ကျါန့ၣ်, သးမၢလီၤဝဲဒၣ် တၢ်ဂၤမံၤဂၤမံၤဒ်သိးဒီး သးဝဲၢ်တကျါန့ၣ် ကွၢ်ခိၣ်တလီၤသးလဲၤလဲၤလီၤ. သးဝဲန့ၣ် သးကမၢလီၤတမံၤမံၤန့ၣ် သးမၢလီၤတဘူၣ်ဘၣ်. လၢအလီၢ်ခံကတၢၢ်တဘျီဒီး သးမၢလီၤဘၣ်လၢဖီနီၣ်တဖိဧါ ခ့ဖိဧါ သးပၢ်ဒီးတၢ်တနံၤန့ၣ်ဒီး စံၣ်လီၤဒီး အဝဲဟးဃုဝဲဖီလၢတလးပူၤမတၤန့ၣ် လၢကဆါတၢ်ဝ့ၢ်ပူၤမတၤန့ၣ် တအိၣ်နီတလိၣ်ဘၣ်. တအိၣ်နီတလိၣ်ဘၣ်ဒီး အဝဲဟးထီၣ်လၢတၢ်ချၢဒီး အဝဲဟဲထံၣ်ဝဲလၢပှၤဒၢးတဖျၢၣ်အံၤ, အဝဲထံၣ်ဝဲဒၣ်ကဒၢးတဖျၢၣ်လီၤဒီး ဒၢးခီၣ်ထံးဒီးဖီလဲၤလဲၤ ဒီးအဝဲကိးဝဲအကစၢ်ဒီး တနၢ်ဟူဝဲဒၣ်ဘၣ်. တနၢ်ဟူဝဲဒၣ်ဘၣ်ဘျီဒီး ဝဲဒဲးဝဲဒၣ်ကဖီန့ၣ် တဲဝဲဒၣ် တုၤမ့ၢ်လၢဒဲးပှၤဖီဝံၤလီၤဒီး တၢ်သီၣ်ထီၣ်ဝဲလၢဒၢးပူၤန့ၣ် ကတဲပျးဝဲသးန့ၣ်မး, တၢ်သီၣ်လၢဒၢးပူၤန့ၣ် သီၣ်လီၤအုလီၤကညီ သးပၢ်န့ၣ် ခိၣ်ကဖီထီၣ်နၢ်ကဖီထီၣ်လၢ တဘျီန့ၣ် သးပၢ်တဲအီၤ တၢ်ကပၢ်သးပၢ်ကဃ့လီၤလၢက့ၤ ဖီခံဒ့န့ၣ် သၢဒ့န့ၣ် ဘၣ်ဃးလၢအပှ့ၤန့ၣ် လၢကလီၢ်ဧါ လၢကလးမး, တၢ်တအဲၣ်ဘၣ်. တၢ်ဝဲန့ၣ် တၢ်စံးဝဲလၢ ပှၤလိၣ်ဘၣ်ဖီတဂၤန့ၣ် မတၤတဂၤလဲၣ်. သးပၢ်တဲအီၤလၢသးဖိမုၣ်သဒါ, အၢ သးလိၣ်ဘၣ်လၢနဖိမုၣ်သဒါန့ၣ်လီၤ တဲဝဲ. သးပၢ်တဟ့ၣ်အီၤလၢသးဘၣ်န့ၣ် တၢ်ကမၤဒၢၣ်မၤလီၢ်သးပၢ်ခူဝ့ၢ် သးကအီၣ်တုၤအီၣ်ကလီသးပၢ်ခူဝ့ၢ်, တဲဝဲဒၣ်. တဲဝဲဒၣ်, စီၤပၤဖိမုၣ်သဒါဧၢ, တဲဝဲ တဘၣ်လိၣ်ဆိကမိၣ်တၢ်နီတမံၤဘၣ်. တၢ်လၢ ပှၤတဲတၢ်ဒီးနပၢ်တဂၤန့ၣ် သးလီၤ, တဲဝဲ. မ့ၢ်ပှၤကိးပှၤဂၤနီတဂၤဘၣ်, တၢ်မ့ၢ်သးသးအိၣ်တဂၤန့ၣ် သးအိၣ်တမုာ်ဘၣ်, တဲဝဲဒၣ်. သးမိၢ်သးပၢ်န့ၣ် သံဒၣ်ဟုၣ်သးလၢာ်လံ, သးမိၢ်သးပၢ်န့ၣ် သံဒၣ်ဟုၣ်သးလၢာ်လံ, သးအိၣ်တ့ၢ်တဂၤဒီး သးအိၣ်တမုာ်ယဲၢ်ဘၣ်, သးအိၣ်တဂၤ သးအီၣ်တဂၤ, နပၢ်ဟဲကိးသးန့ၣ် သးနၢ်ဟူသး တမ့ၢ်သးသးကိးဆၢဘၣ် ကန့ၣ်တၢ်လီၤ. တုၤမ့ၢ်လၢ နပၢ်ဒဲးသးဖီဝံၤဘျီန့ၣ် သးတဲက့ၤနပၢ်, ကန့ၣ်ကန့ၣ်ဘျီဒီး ဒ်သိးနပၢ်န့ၣ် ပျံၤသးတပှၢ်လီၤ တဲဝဲဒၣ်. နပၢ်န့ၣ်ကွၢ်သးမဲာ်မး တဘူၣ်ဘၣ်သးကွၢ်မဲာ်ထံထံန့ၣ်, ဒီးဘၣ်လီၤစီၤပၤဖိမုၣ်သဒါန့ၣ်တဲအီၤ, ဘၣ်မနုၤလီၤဒီး နဒိၣ်တၢ်ဂ့ၤဂ့ၤဝါဝါဒီး ယပၢ်န့ၣ် ဘၣ်ပျံၤနၤ ဘၣ်ဖုးနၤ, အၢဒီးတဲဝဲ တၢ်တဒံးဘၣ်ဂၤဘၣ် တဲဝဲဒၣ် သးဝဲဒၣ်အံၤနီၤ, နီၢ်သဒါဧၢ သးကတဲနၤလၢလိၤလိၤဘျၢဘျၢ, နၤနာ်က့န့ၣ် နကအိၣ်ဒီးသးန့ၣ် နကအိၣ်ဒီးသးလၢလိၤလိၤဘျၢဘျၢ, ဆူမဲာ်ညါဒီးပကဆီဟံၣ်ဆီဃီ တဲဝဲအံၤ ဖဲသးတၢ်အိၣ်ဒီးသးန့ၣ် သးကတဲဘၣ်နၤ, သးတၢ်အိၣ်မူဒီးသးကစၢ်န့ၣ် သးကတဲဘၣ်နၤ, အအံၤမ့ၢ်တနာ်သးဘၣ်န့ၣ် တဲဝဲလဲၤနုာ်ပၠးလၢသးခါပူၤန့ၣ်, ဘျီန့ၣ် ဝဲကွဲးဝဲဒၣ် စီၤပၤဖိမုၣ်သဒါန့ၣ် စီၤပၤဖိမုၣ်သဒါလဲၤဃီၤဝဲဒၣ်လၢခါပူၤန့ၣ် အံၤ တဲဒၣ်စီၤပၤဖိမုၣ်သဒါဧၢ, တဲဒၣ်အအံၤန့ၣ် ယကပျးနၤနီၤ, တဲဝဲပျံၤသးတဂ့ၤ. အၢ တဲဝဲ ယတပျံၤနၤဘၣ်. နမ့ၢ်ကဲန့ၢ်လၢသးဖိသးဝါ လၢအခီၣ်ထံးခါဒီး သးထံၣ်နၤဒီးသးပျံၤဝဲနၤက့ၤ, တၢ်တဲဝဲနလီၤဂာ် တိၢ်တလိၣ်လီၤဂာ်ဒီးတကးဒီး, တမ့ၢ်ဒ်ကဘၣ်ဂၤဘၣ်, အံၤ နီၢ်သဒါသးကကၤပျးနၤ သးဆ့ကၤထံၣ် တဲဝဲ. ဘျီန့ၣ် အဝဲကၤထီၣ်ပျးဝဲအဆ့ကၤတဘ့ၣ်န့ၣ်, ကၤထီၣ်အဆ့ကၤတဘ့ၣ်န့ၣ် ကွၢ်ဒုးပိၢ်ဒီးတကးဒီးတဒုန့ၣ် အမဲာ်ဆှဲလီၤခီၣ်ဆှဲလီၤန့ၣ် ပှၤ, ဘျီန့ၣ် နီၢ်သဒါန့ၣ်သ့ၣ်ညါလံနီၤ, စီၤပၤဖိမုၣ်သဒါန့ၣ်သ့ၣ်ညါဘျီဒီး ဝဲကၤထီၣ်ဝံၤလီၤဒီး ဝဲဘ့ၣ်လီၤဘျီဒီး ကဲဝဲပှၤကညီမုၣ်မုၣ်နီၢ်နီၢ်နီၤ. ဘျီန့ၣ် နီၢ်သဒါဧၢ နသ့ၣ်ညါလံဧါ တဲဝဲ. အၢ သးသ့ၣ်ညါလံ မ့ၢ်ကန့ၣ်န့ၣ် တဲဝဲ. အအံၤန့ၣ် ပကအိၣ်ဃုာ်ပအီၣ်ဃုာ်လီၤ တဲဝဲ စီၤပၤဖိမုၣ်သဒါဧၢ ဆူမဲာ်ညါန့ၣ် ပကဆီဟံၣ်ဆီဃီ ပကမၤလၢတၢ်လဲၤထီၣ်လဲၤထီလီၤ တဲဝဲ. တဘၣ်လိၣ်ဆိကမိၣ်ကမၣ်သးနီတမံၤနီတကျးဘၣ်. တၢ်မ့ၢ်သးသးဝဲန့ၣ် သးအိၣ်တဂၤန့ၣ် သးအိၣ်တမုာ်ဘၣ်ဒီး သးလိၣ်ဘၣ်ဝဲဒၣ်သးမူသးတကိး, သးလိၣ်ဘၣ်ဆီဟံၣ်ဆီဃီဒီး သးတဲဘၣ်နပၢ်ကန့ၣ်လီၤ. နပၢ်ဒုးကဆိကမိၣ်ကမၣ်သးဖးဒိၣ် သးသ့ၣ်ညါ, တၢ်တဲဝဲသးကၤထီၣ်ဆ့ကၤတဘ့ၣ် တၢ်သးလဲၤထီၣ်တဂီၤန့ၣ် သးကၤထီၣ်ဆ့ကၤတဘ့ၣ် သးသ့ၣ်ညါလီၤသးသးလီၤ တၢ်တလီၤဂာ်ပှၤကူပှၤကညီဘၣ်န့ၣ် အၢ တဲဝဲသးပၢ်က့ၤတဲသးကန့ၣ်, နၤဒုးနမ့ၢ်ဟဲဒုးတအါသီဘၣ်ဒုးနကသံလီၤ. တၢ်တဲအီၤတလိၣ်ဘၣ်ပၢ်ဧၢ, တၢ်လၢပှၤကညီန့ၣ် နီတဂၤန့ၣ်ကဘၣ်သံတဘျီလီၤ. သးသံခံဘျီတအိၣ်ဘၣ်. သံလၢတၢ်ဆါအီၣ်သံအီၤတဘၣ်ပှၤလီၤ, သံလၢလီၤတဲာ်သံအီၤတဘၣ်ပှၤလီၤ, သံလၢခးသံအီၤသးလီၤဘၣ်ပှၤလီၤလီၤ, သံလၢတၢ်အီၣ်တၢ်လီအီၤတဘၣ်ပှၤလီၤလီၤ. တၢ်တဲသးပၢ်န့ၣ်ကန့ၣ်လီၤ တဲဝဲ. တဘျီန့ၣ်အိၣ်ဝဲဒီးမိၢ်ဝၤခံဂၤန့ၣ် ပဘၣ်တဲလၢဒီမိၢ်ဝၤလံနီၤ, တၢ်မံဃုာ်အိၣ်ဃုာ်အီၣ်ဃုာ်ဘျီဒီး sorry နီၤ, တဘျီန့ၣ်ပှၤဝဲအိၣ်န့ၣ်အိၣ်ဒီးမိၢ်ဝၤခံဂၤန့ၣ် အိၣ်အိၣ်တယံာ်တမီၢ်လဲၣ်နီၤ. အိၣ်အိၣ်ဝဲတယံာ်တမီၢ်လဲၣ်, ပှၤမါန့ၣ်တဲအီၤ ပှၤအံၤ တမ့ၢ်ပှၤဖုပှၢ် က့ၤဟးဝဲလၢယပၢ်အိၣ်တထံၣ်ဧါ. ပှၢ်အံၤ တဲဝဲ ယက့ၤတဘူၣ်ဘၣ် နီၢ်သဒါ ယမ့ၢ်က့ၤဒုး ခဲကီးနပၢ်န့ၣ်ကပျံၤယၤကဖုးယၤ, ယမ့ၢ်က့ၤတနၤမ့ၢ်က့ၤဒုး ယကက့ၤလၢစီဆှံဒ်ယၤ ယတမ့ၢ်က့ၤကၤတဆ့ကၤဘၣ်ဒုး, ယက့ၤတဘူၣ်ဘၣ် ယဘၣ်က့ၤကၤတယဆ့ကၤလီၤ နီၢ်သဒါတဲဝဲ. တဘျီန့ၣ်ဒုး ပှၤဝဲကွဲက့ၤဝဲဝၤန့ၣ်, ကွဲက့ၤဝၤန့ၣ် ပှၤဝၤဒုးကမဲာ်ဝဲအီၤန့ၣ်နီၤ, ကမဲာ်အီၤ ကမဲာ်အီၤဒုး ပှၤ တဘျီန့ၣ် မၤသ့မၤတဘၣ်ဘၣ်, တဲဝဲတမ့ၢ်ဘၣ်, မ့ၢ်ယၤန့ၣ်န့ၣ် နီၢ်သဒါဧၢ မၢလီၤဝဲ နပၢ်အပျဲၢ်အဘီၣ်မး ဟဲမၤဂ့ၤမၤဝါပှၤ, မ့ၢ်တမၤဂ့ၤမၤဝါပှၤဒုး ပအိၣ်ကၢ်အံၤဒုး ပအိၣ်တသ့ဘၣ် တဲပှၤတအိၣ်မၤဂ့ၤမၤဝါပှၤဘၣ်, ခဲကီးဒီး ပမ့ၢ်ထီၣ်ဖိထီၣ်လံၤမနုၤသ့ၣ်ဒီး ပဖိမ့ၢ်တမူလံၤမ့ၢ်တမူဘၣ်ဒီး ကတၢ်ကဲထီၣ် တၢ်ဖှီၣ်တၢ်နး တၢ်ဘၣ်ဒိဘၣ်ထံးလၢပဂီၢ်လီၤ တဲဝဲ ကဲထီၣ်တၢ်သူၣ်ဖှီၣ်တၢ်သးဖှီၣ် ခဲဒုးပှၤကဘၣ်မၤဂ့ၤမၤဝါပှၤလီၤ. ဘျီန့ၣ် တဲဝဲနက့ၤတဲအီၤနပျဲၢ်တဘီၣ်မး, ဘျီန့ၣ် နီၢ်သဒါန့ၣ် နီၢ်သဒါန့ၣ် ပှၤကညီလၢသးဂ့ၤသးဝါယဲလီၤ. ဘျီန့ၣ် အဝၤတဲယၤန့ၣ်ဘျီဒီး ဝဲက့ၤဝဲဒၣ်န့ၣ်နီၤ. ဘျီန့ၣ် ဝဲက့ၤဝဲလၢဟံၣ်န့ၣ် က့ၤလီၤဒုးပှၤ က့ၤကိးဝဲဒၣ်ပၢ် ဟၢပၢ်, ဝဲဆိကမိၣ်အမါ ယဖိမုၣ်ဂၤဒီး ဟဲက့ၤယဲလၢဝံအကလၤခီ, ဟဲက့ၤကိးမးတၢ်, တၢ်ဘၢၣ်စၢၤဒီးထီၣ်ဖျဲးလၢအလါလံဒီး, တၢ်အိၣ်အီၤတၢ်လီၢ်လၢာ်လံအသု, ဟဲက့ၤလၢကလၤသု. ဘျီန့ၣ် အပှၤအပျဲၢ်လဲၤစံၣ်တရီးအံၤ စီၤပၤဖိမုၣ်သဒါဟဲက့ၤလံ. ဘျီန့ၣ်ပှၤ ဟဲက့ၤကိးပၢ်လီၤဒီး, ဘျီန့ၣ်ပၢ်ဟဲထီၣ်ကွၢ်ကၠူၣ်ဝဲန့ၣ်, ပၢ်ထီၣ်ကွၢ်ကၠူၣ်လီၤဒီး ပၢ်မဲာ်ထံလီၤ, ပှၤအံၤ ဖိမုၣ်မဲာ်ထံလီၤယဲတၢ်န့ၣ် အသူၣ်ကးအသးကးယဲလဲၣ်, အသးခုက့ၤ ဒ်သိးအသးအုးယဲနီၤ, အဝဲပၢ်န့ၣ်သးကးထီၣ်ဒီးမဲာ်ထံလီၤ, အဝဲန့ၣ်တဲဒၣ်ဖိမုၣ်တထီၣ်လၢၤဘၣ်, တပျၢ်ဖိလီၤန့ၣ် ဝဲတဲဒၣ်ဖိမုၣ်, ပှၤအံၤ ဖိသဒါဧၢ ပၢ်ဆိကမိၣ်လၢနသံလၢထးလံ ယကသံဝဲလဲၣ် ပၢ်ဧၢ ယတဲဝဲ ယလဲၤအိၣ်ဒီးဒီတကးန့ၣ် ဒီတကးဒုန့ၣ်အဲၣ်ယၤက့ၤမး တဲဝဲ, ဒီတကးဒုန့ၣ်အဲၣ်ယၤက့ၤမး တဲ ပၢ်ကစံၣ်ယၤလၢအမါလီၤ တဲဝဲ ပၢ်ဧၢ ခဲအံၤန့ၣ် လဲၤက့ၤန့ၢ်သးစုတစဲးဖိ, နမ့ၢ်တက့ၤန့ၢ်သးစုဘၣ်န့ၣ် ဒီး မ့မ့ၢ်တၢ်မံၤမံၤဒီး ကိၢ်ဟံၣ်ကိၢ်ဃီ, ပမ့ၢ်ဟဲထီၣ်သးလၢ ပဒံၣ်ပမ့ၢ်အိၣ် ပဖိမ့ၢ်အိၣ်, ပမ့ၢ်တဒၢ ပမ့ၢ်တဒွဲၣ်ဘၣ်ဒီး ပချံပကၠီတအိၣ်ဘၣ်, ဒ်သိးဒီးပမ့ၢ်ဒၢ ပဖိမ့ၢ်အိၣ်ဒီး ဟဲထီၣ်သးလၢအတမူတကဲဘၣ်ဒီး ပချံပကၠီတအိၣ်ဘၣ်, ခဲန့ၣ်လဲၤမၤဂ့ၤမၤဝါန့ၢ်ပှၤ ပှၤအံၤ ပၢ်လဲၤဘၣ်ကဘူၣ်ဧါ ဖိမုၣ်ဧၢ, တဲဝဲဒၣ်, မၤဝဲလၢနမိၢ်န့ၣ်မး, အတမ့ၢ်ဘၣ် တဲဝဲ မိၢ်ပၢ်ဧၢ လဲၤကိးဂၤဒဲး, တနါမ့ၢ်က့ၤ အတမၤသုတၢ်နီတမံၤဘၣ် သးအိၣ်ဒံး တဲဝဲ, အမ့ၢ်မၤသုတၢ်တမံၤမံၤနာ်က့ သးအိၣ်ဒံး တဘၣ်လိၣ်ဆိကမိၣ်နီတမံၤဘၣ်. စးထီၣ်မ့ၢ်လၢအမါကက့ၤလၢအပၢ်အိၣ်န့ၣ်နီၤ, အမါ အဝၤဂ့ၢ်န့ၣ် အဝၤမၢလီၤ တဲဘၣ်နပၢ်တဂ့ၤ လၢသးဝဲဒၣ်န့ၣ်, ပှၤကညီဂ့ၤဂ့ၤဝါဝါန့ၣ် လိၣ်တဲဘၣ်ဘၣ် တဲလၢဒီတကး တဲအီၤန့ၣ်လီၤ. ဘျီန့ၣ် အမါန့ၣ်တဲဝဲ က့ၤတဲဝဲအပၢ်န့ၣ်နီၤ. ဘျီန့ၣ် အဝဲတဲဝဲအပၢ်န့ၣ် ပၢ် ဘၣ်လဲၤနၤ ပၢ်တဲ တလဲၤဘၣ်ဒုးတသ့ဘၣ်. ဘျီန့ၣ် ပၢ်န့ၣ်လဲၤန့ၣ်အီၤနၤ, ဒီးကွဲးဝဲဒၣ်မိၢ် ဒၣ်ပၢ် ဒၣ်ပျဲၢ်ခံဂၤ အပၢ်ပျဲၢ်ခံဂၤန့ၣ် ယွ့န့ၢ်ဝဲဒၣ်လၢပှၤကညီလၢ ဖျဲၣ်ဖျဲၣ်ချ့ချ့, မ့ၢ်ပှၤကညီလၢယွ့ထီၣ်ဝဲဒၣ် မ့ၢ်သုးဒုးကီၢ်မံၤတိၤခိၣ်လီၤ. လၢဒုးတၢ်သ့ဒုးတၢ်ဖျဲး ကျီတၢ်သ့ကျီတၢ်ဖျဲးလီၤ. သ့ၣ်ဂီၤဝဲန့ၣ် လဲၤခံဂၤဒ်အီၤန့ၣ် ကျိတဂၤဃဲတဂၤ ဘျီန့ၣ် ပျၢ်ထီၣ်ဝဲဒၣ် အဖိမုၣ်သဒါခံန့ၣ် လဲၤဝဲဒၣ်န့ၣ်နီၤ, လဲၤဒီးလဲၤ လဲၤ လဲၤ လဲၤတုၤလံ, တုၤလံလီၤဒုးပၢ်, ဒ်သိး ဘၣ်ဒီးအထိၣ်အဆီအိၣ်ယၤလၢအဒွးဖးလၢ်ဒုးနီၤ, တၢ်ဖီၣ်န့ၢ်ဝဲဒၣ် ဆီခံဘ့ၣ်ဒီးသ့ၣ်ခံကိ, တၢ်လၢပှၤကညီလၢညါန့ၣ် ပမ့ၢ်ဘၣ်တဲန့ၣ် အါတက့ၢ်လၢအက့ၢ်စုက့ၢ်ခီၣ်လၢသ့ၣ်လၢဆီလီၤနီၤ. ဘျီန့ၣ် အပၢ်န့ၣ် ပှၤကရီမၤကရီဝဲဒၣ်န့ၣ် အပၢ်ဒုးပျံၤဝဲဒီးတကးဒုးန့ၣ်ဒီး, ဘျီန့ၣ် မၢဝဲအပျဲၢ်အိၣ်ဒီးဘူးဘူးလီၤ. ဘျီန့ၣ် တၢ်အဖိမုၣ်န့ၣ် လဲၤဖီၣ်ထီၣ်ဆီ လဲၤမၤသံ မၤသံဝံၤဘျီဒီး ချီထီၣ်ထဲးဆူၣ်ချီထီၣ်, ချီထီၣ်ဝံၤဘျီဒီး ပာ်လီၤဒီးသ့ၣ် ဒီးဆီ, ဘျီဒီး ဒီးလုၢ်ဖိနဲဖိဘျီဒီး အပၢ်က့ၤန့ၢ်ဝဲစုန့ၣ် အပၢ်က့ၤန့ၢ်စုနာ်က့ ပၢ်န့ၣ် တနီၤတစုလၢၤနီၤ ပျံၤဝဲဒီးတကးတဒုန့ၣ် ဘျီန့ၣ်ပျံၤနာ်က့ မၤဘၣ်ဘၣ် ပၢ်ဆူၣ်သးသး ဖိမုၣ်တဲအီၤတဘၣ်တၢ်နီတမံၤဘၣ် ပၢ်ဧၢသးမ့ၢ်အိၣ်န့ၣ်, ဘျီန့ၣ် အပၢ်က့ၤန့ၢ်ဝဲစုဒီး ပၢ်က့ၤန့ၢ်အစုဝံၤဘျီဒီး အမိၢ်က့ၤ, အမိၢ်က့ၤဘျီဒီး တၢ်တဲဖိမုၣ် ပၢ်ပၢ်ကက့ၤလီၤ, မ့ၢ်ကန့ၣ်တကန့ၣ် ဘျီန့ၣ် ဝဲဘါလီၤဝဲဒၣ်အပၢ်ဝံၤဘျီဒီး ဒီးတကးဒုန့ၣ် ဘါလီၤဝဲဒၣ်စီၤပၤက့ၤနီၤ. ဘါလီၤဝဲဒၣ်ဝံၤဘျီဒီး ပှၤစီၤပၤန့ၣ်ဘျံးခိၣ်ဟးက့ၤဝဲဒၣ်န့ၣ်နီၤ, တဲဝဲဒၣ်ပျဲၢ်ဖိပျဲၢ်လံၤဧၢ, သုခံဂၤလီၤကွၢ်လီၢ်ခံက့ၤ သုဟဲက့ၤန့ၣ် ခဲကီးတၢ်တဒုန့ၣ် ခဲလူၤပျၢ်ဆွဲပှၤ, တၢ်တဒုဒီး ပဝဲဒၣ်ပလွံၢ်ဂၤလီၤ မ့ၢ်အီၣ်ဘၣ်ဒုးတအီၣ်တဘျဲဘၣ်တဲဝဲ မၤဒၣ်ဝဲတဲဝဲ အပျဲၢ်ဃီဒုး ပိာ်ဂၤညီလၢဒုးတၢ်သ့ဒုးတၢ်ဖျဲးယဲတၢ်, စီၤပၤပျဲၢ်လၢ ရူယီၤန့ၢ်ဝဲလၢပှၤညီဖျဲၣ်ချ့ဒီး ဘျီန့ၣ်ပှၤဟဲက့ၤ ဟဲက့ၤ ဟဲက့ၤတုၤလံနီၤ, ကမံလၢအဖိမုၣ်ဒီးတနၤမးမံတဘူၣ်ဘၣ်ဝဲန့ၣ်, ဘျီဟဲက့ၤတုၤလီၤဒုးပှၤပြူၤ ကလၤပှၤမုၣ်ပှၢ်ဝဲတဲဝဲ, မ့ၢ်နဖိမုၣ်တဒါတဂၤဒုးပှၤ န့ၢ်ဝဲဝၤလၢဒီးတကးန့ၣ် တၢ်တဘၣ်ဝဲဒုးသးယလီၤ တဲဝဲ တဘျီညါခဲန့ၣ် ပှၤမ့မ့ၢ်လၢ ပမ့ၢ်ဘၣ်တဲလၢစီၤပၤဖိမုၣ်အိၣ်တီၢ်ဃုဂၤန့ၣ်, ပှၤ အစံးဘၣ်ပိာ်ဘၣ်က့ၤမးနီၤ, ဘၣ်ပိာ်လဲၣ်တဲဝဲ, တၢ်နလဲၤဃုန့ၢ်နဖိမုၣ်တဒါ နမၤတဒါယၤန့ၣ် နမၤတဒါလၢဒီးတကး, တဲဆဲးအဲၣ်ဝဲအပၢ်န့ၣ်, အပၢ်ဒုးကနၣ်တကဲ ကနၣ်တကီၢ်ဘၣ် ဘျီန့ၣ် အပၢ်န့ၣ်ကနၣ်တကဲလီၤဒီး ပၢ်န့ၣ်သးပှၢ်လီၤ ပၢ်တဲဆၢလီၤဒီး, ဖိ, လၢယဖိဃီသုတဘၣ်တဲယၤန့ၣ်ဘၣ်နီၤ, ဘျီန့ၣ် ဖိကျါန့ၣ်ဘှီၣ်လၢပ့ၤ, သီၣ်တဘူၣ်တယဲၢ်ဘၣ်န့ၣ် တၢ်လၢပၢ်ညါခဲ နမ့ၢ်သီၣ်လၢနတဲဆၢတဘူၣ်လၢဝဲလဲၣ် တဘျီန့ၣ်ပှၤဝဲအိၣ်, အိၣ်ဝဲန့ၣ် ပှဲၤနံၤပှဲၤသီလဲၣ်, ဒ်သိးဒီး ပမ့ၢ်ဘၣ်တဲနီၢ်တဒါန့ၣ် အဝဲဒၢထီၣ်ညီနၤနီၤ, အဝဲန့ၣ်ဒၢထီၣ်လံ, ဒၢထီၣ်လံလီၤဒီး ပှၤပမ့ၢ်ဘၣ်တဲဒ်ကလဲၣ်နီၤလၢ အဝဲအိၣ်တီၢ်လၢအနီၢ်ဃုဂၤဒုး ပှၤ မ့ၢ်ဘၣ် အပၢ်တဲအီၤ, တမ့ၢ်ဘၣ်ဖိမုၣ်, သုအိၣ်တီၢ်ဃုဂၤန့ၣ်ညါန့ၣ် ခဲဒီးသုဃုဝဲ သုဖိသုဝၤမး, အခဲအံၤန့ၣ် သုလဲၤဃုဝဲသုဖိသုဝၤ, သုဖိသုဝၤဒီး ဟဲက့ၤအိၣ်လၢ နူၢ်ထီၣ်ဖြၣ်သးပူၤ, တခီတဘျီ တၢ်ဒုးတၢ်ယၤမ့ၢ်ဟဲကဲထီၣ်သး, ပကဲထီၣ်စီၤပၤန့ၣ် ပကဘၣ်အိၣ်ဒီးတၢ်ပျီၢ်တၢ်ပဒီ, ပမုာ်ဒီးပှၤနာ်က့န့ၣ်, ပှၤအါဂၤန့ၣ်အိၣ်ဒီးအသးတမုာ်တၢ်ဘၣ်, အိၣ်ဒီးသးက့ၣ် အိၣ်ဒီးသးလိၤ ပှၤကညီန့ၣ်, ပဘၣ်အိၣ်လၢတၢ်ပျီၢ်တၢ်ပဒီခဲလၢာ်လီၤ. သုဃုဂၤအံၤန့ၣ် သုကလဲၤဃုဆိက့ၤသုဝၤတခီ, အပၢ်န့ၣ်ကလုၢ်လီၤဝဲဒ်န့ၣ်ဘျီဒီး ကလုၢ်လီၤယါန့ၣ်ဘျီဒီး တၢ်အဖိမုၣ်ဃုဂၤန့ၣ် ဟိထီၣ်ဝဲကျဲကျီကျဲကျါ ကျဲကျီကျဲကျါဒီး တီထီၣ်ကသ့ၣ်ဂၤဒု ဂၤဒု ဂၤဒု ဂၤဒု, လဲၤဃုဝဲဒၣ်အဖိဝၤန့ၣ်နီၤ. ဃုဝဲဒၣ်အဖိဝၤလၢဒုးတၢ်သ့ ပှၤညီလၢဒုးတၢ်သ့ ဖျဲးတၢ်သ့ ဟးဃုဝဲလၢစီၤလိၣ်စီၤပၤယါဒီး ဘျီန့ၣ်ဟဲက့ၤလီၤတၢ်, ဟဲက့ၤလီၤဒီးဟဲက့ၤညီတုၤညီတနံၤဃီဃီ, ဒီပုၢ်ဝဲၢ်မုၣ်ဃုဂၤန့ၣ်, တဂၤဒီးဝၤတဂၤ, တဂၤဒီးဝၤတဂၤန့ၣ်, တဂၤဒီးဝၤတဂၤ, တဂၤဒီးဝၤတဂၤလီၤ ဟဲက့ၤတုၤလံ. ဟဲက့ၤတုၤလီၤဒီး ပှၤအပၢ်န့ၣ်ကဖျီညီတနံၤဃီဃီလဲၣ်နီၤ. တနံၤဃီဃီန့ၣ်တၢ်, အပၢ်န့ၣ်ဆဲးလ့ဆဲးလဲဝဲဒၣ်ယဲနီၤ. ယဖိမုၣ်ဃုဂၤဒီး လဲၤဃုဝဲဟဲက့ၤတုၤဝဲဒၣ်တနံၤဃီဃီလီၤ အံၤဒုးယကဖျီခဲဂီၤကီး. ဘျီန့ၣ် ဝဲဆဲးလ့ဆဲးလဲနီၤ, ဘၣ်ဃးဖဲအဝ့ၢ်ဖျၢၣ်ပူၤန့ၣ်, ဝဲဆဲးဘၣ်လိာ်ဝဲဒၣ်ဖိမုၣ်တဒါယဲ, ဟဲက့ၤအီၣ်ဝဲမိၢ် sorry နီၤ. ဘျီန့ၣ် ဘၣ်လိာ်ဒီးဖိမုၣ်တဒါလီၤဒီး မုၢ်နံၤမုၢ်သီဘၣ်လီၤဒီး ဟးက့ၤဝဲဒၣ်န့ၣ် ဖိမုၣ်တဒါ အဝဲဘၣ်လိာ်ဝဲဒၣ်ဖိမုၣ်တဒါဧၢ, မ့ၢ်ဟဲက့ၤန့ၣ် ဟဲက့ၤကွဲနဝၤတက့ၢ်, ကဲကီးပှၤကညီ ဟဲအတူၢ်အဂၤဒီးကထံၣ်နဝၤဒီး ကပျံၤလီၤပျံၤလီၤဖုးရၤမးနဝၤန့ၣ်, ကဲကီးပှၤကပျံၤကဖုး, ဟဲလၢစီၤပၤဝ့ၢ်ဒီး ကဲကီးဒီးစီၤပၤဒီးမံၤတဂ့ၤတဃိဘၣ်, ပှၤအိၣ်ဒီးပှၤမံၤပှၤကီၢ်ပူၤအါဆူ နတဲတကဲ တဲတကဲဒီး ယဲစီၤပၤမံၤတဂ့ၤတဝါဘၣ်ဒီး စီၤပၤတၢ်ခဲမၤဒၢအီၣ်ဃီၣ်ပှၤကမၤသံမၤဆါဘၣ်ပှၤ, ဟဲကွဲဒီးနဝၤတဂ့ၤ. အၢဒီး မ့ၢ်ကန့ၣ်တကန့ၣ်ယါ. တဘျီန့ၣ် မုၢ်နံၤမုၢ်သီဘၣ်လံ. ဘျီန့ၣ် ဝဲဟဲဝဲဒၣ်န့ၣ် အဖိမုၣ်န့ၣ် ဟဲဝဲဒၢလံ, ဒၢတူတလူန့ၣ် ဒၢပှၤလံ. အိၣ်လၢကအိၣ်, တၢ်ဒီးပၢ်ဘၣ်လိာ်ဒီးဝဲဟဲ အီၣ်ဝဲနီမိၢ်န့ၣ်နီၤ. တၢ်အပၢ်န့ၣ် ပှၢ်တီၢ်သံကျီၢ်တီၢ်သံပနၢ်ဒုးမၤဘၣ်ဝဲဒီး တၢ်ဖိဃုဂၤဒုးမၤ အီၣ်မူးအီၣ်ပှဲၤဝဲဃုနံၤန့ၣ်နီၤ. အီၣ်မူးအီၣ်ပှဲၤဒီး အဖိမုၣ်ကျးန့ၢ်ဝဲလၢစီၤပၤဖိမုၣ်ဖိခွါလဲၣ်လဲၣ်လီၤနီၤ. န့ၢ်ဝဲလၢစီၤမုၣ် စီၤလိၣ်စီၤပၤအဖိခွါလဲၣ်လဲၣ်လီၤဒီး ပှၤဖံးန့ၢ်ဝဲဒၣ်ဒိၣ်မနုၤ နမၤဒိၣ်ဟဲအီၣ်ဝဲဒၣ်ကိးဂၤဒဲးနီၤ, စီၤပၤဝဲဃုပၤန့ၣ်ဒီး တဘျီန့ၣ် ပှၤဘၣ်ဃးဒီးလၢ အီၣ်မူးအီၣ်ပှဲၤ, ဖဲပှၤအီၣ်မူးအီၣ်ပှဲၤဖဲယဲၢ်သီတသီန့ၣ်နီၤ, ပှဲၤလၢဃုသီဒီးဘၣ်, ဖဲယဲၢ်သီတသီန့ၣ် တဘျီန့ၣ် ပှၤ အမါသဒါန့ၣ်နီၤ, စီၤပၤမါသဒါ ဘၣ်ဃးလၢအဖိမုၣ်သဒါတဂၤန့ၣ် အမါသဒါန့ၣ် ဟဲလံနီၤ, တ့ထီၣ်သးတကးထီၣ်လၢဆ့ကၤဒီတကးဒံးဘၣ်နီၤ. တဘျီန့ၣ် အဝဲဟဲလံလၢအမံၤပှၢ်ဟံၣ်န့ၣ်နီၤ, ဒိးထီၣ်ကသ့ၣ်ဖးဝီတဒုနီၤ, ဟဲဝဲဒိးကသ့ၣ်ကလဲၣ် ကဲ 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 ဟဲဃီၤလၢပှၤကျါန့ၣ်နီၤ, ပှၤ ပှၤဆၢထၢၣ်ကွၢ်ညီပြးကျါနီၤ, တုၤမ့ၢ်လၢပှၤဆၢထၢၣ်ကွၢ်လီၤ ပှၤကွၢ်ကၢလီၤ, ပှၤတဂၤမ့ၢ်မူခိၣ်ကလူးခွါ, ဒိၣ်ပိာ်ခွါဒၣ်တဂ့ၤသံဝါသံမးဒီး ပပိာ်ခွါလၢထံလၢခိၣ်တကးဒ်တထံၣ်မးနီတဂၤဘၣ်, နီတဂၤဂၤတကွၢ်, တဂၤဂၤတကွၢ်ဝဲန့ၣ်, ပှၤတဂၤမ့ၢ်အိၣ်ထံခံအိၣ်ထံဘိဖဲလဲၣ်နီၤ, ပှၤဆိကမိၣ်ဝဲ, အိၣ်ထံခံအိၣ်ထံဘိဖဲလဲၣ်, ပှၤကွၢ်ဝဲပြး, ပှၤတနီၤအီၣ်မ့ၤ ပှၤတနီၤအီၣ်ထံလၢၤဘၣ်နီၤ. ဘျီန့ၣ် ဝဲဟးဟးဝဲပှၤကျါန့ၣ် ဟးဟးဝဲဟးကွၢ်ဃုကွၢ်ဝဲအမါန့ၣ်နီၤ, ဟးဃုကွၢ်ဝဲဒၣ်အမါန့ၣ် ဟးဃုကွၢ် ဟးဃုကွၢ် ကွၢ်အမါဆ့ၣ်နီၤလၢတၢ်ဃၢၤထံန့ၣ် တူတလူ, တၢ်ဒ်သိးဒီးအမါဃီ စီၤပၤဖိမုၣ်သဒါဃီဒီး, အမါစီၤပၤဖိမုၣ်သဒါန့ၣ် ဒ်သိးအဝဲၢ်ကျါန့ၣ် တၢ်တအဲၣ်တၢ်တကွံအီၤဘၣ်ဧါ. ဆ့ၣ်နီၤလၢတၢ်ဃၢၤန့ၣ်, ဆ့ၣ်နီၤလၢတၢ်ဃၢၤလီၤဒီး ပှၤ အဝဲလဲၤဆ့ၣ်နီၤလၢအမါဂီၤထံးန့ၣ် အဝဲလဲၤပာ်ကဲစံၣ်ဒီးလဲၤတဲဒၣ်ဒီးအမါအံၤနီၤ. ပှၤဝဲလဲၤတဲဒီးအမါန့ၣ် အကွၢ်ထံညီပြးကလါ ပှၤမုၣ်ကနီၤအိၣ်ဖျူအိၣ်ဂီၤဒီး ဝဲထံၣ်လၢပှၤမုၣ်ပှၢ်ဒၢတူတလူဂၤန့ၣ် ဝဲလဲၤတဲဝဲတၢ်ထံၣ် ပှၤကွၢ်ညီပြးကလါန့ၣ် တဘျီန့ၣ် ပှၤအမါန့ၣ် တဲသူတဲဖးန့ၣ် တဲအါလၢသးတဂ့ၤဃီ ပှၤကသ့ၣ်ညါ, ဘၣ်နီတမံၤဘၣ် တဲဝဲ ပှၤတသ့ၣ်ညါဘၣ် သးပိၢ်ထီၣ်သးသးန့ၣ်, တၢ်တဟ့ၣ်တပှၤသ့ၣ်ညါနီတဂၤဘၣ်, အမါဒ်သ့ၣ်ညါဝဲ တၢ်အမါန့ၣ် တၢ်ကမံဃုမၤမၤကသ့ၣ်ညါဝဲနီၤ. တဘျီန့ၣ်ပှၤ အဝဲတပျၢၤတပျၢၤ အမါတဲအီၤလဲၤအီၣ်မ့ၤအီၣ်ဝဲ, အမါတဲအီၤကယီဖီန့ၣ်နီၤ. ဘျီဝဲလဲၤအီၣ်မ့ၤလီၤဒီးပှၤ, ဘျီန့ၣ်ဝဲက့ၤ ဘဲၣ်ဘဲၣ်ဝဲအမါ ပှၤဖီၣ်ဝဲအမါစုတဲ ပကက့ၤလီၤ သးကက့ၤလီၤ သးကနီၣ်ဆဲးနၤတကဲးဖိ, တဲ စီၤပၤဖိမုၣ်သဒါဧၢ မ့ၢ်နဝၤအိၣ်က့ၤဖဲလဲၣ် သးကးဝဲဒၣ်မးနီၤ. တဲဝဲကးသးဖိသးဝၤတဂ့ၤ တဲဝဲဒၣ်သးဖိသးဝၤန့ၣ် ကဲဒိးတကးတဲ နကးနာ်က့သးဖိသးဝၤန့ၣ် နထံၣ်ဘၣ်သးဖိသးဝၤနီတဘျီဘၣ်, နခီနဝၤလၢအဝၤန့ၣ် အယီၤစီၤဝဲလၢတၢ်ကးမး ပတဲဖဲဒီး နဒိၣ်ပိာ်မုၣ်ဒၣ်ဒီး နကဲလၢကၠီၤလိၣ်စီၤပၤဖိမုၣ်သဒါညါခဲဒီး နန့ၢ်မးနဝၤလၢဒိးတကးအီၤ, ဒိးတကးမးတဲဝဲ, ပဒီးအဲၣ်တသးထံၣ်မးတဲဝဲ, ဒ်သိးအဝၤန့ၣ်ကးပျးမးနီၤ, ယအဲၣ်နၤတသ့ဘၣ် တဲဝဲ သးဝဲသးမုၣ်ပှၢ်လံ နဲနဖိသၣ်ခွါဒီး နဃုအဲၣ်အီၤလၢပှၤမုၣ်ကနီၤအိၣ်ဒီဒူၣ်ထံၣ်အဝဲ အမါန့ၣ်နဲၣ်ဃီပှၤ အပှၤအံၤ တဲဝဲဒၣ်ဂၤမုၣ်ကနီၤန့ၣ် တလီၤလီၢ်တနၤတဂၤဘၣ် တဲဝဲဒၣ်, သးဝဲန့ၣ် သးမိၣ်သးန့ၢ်လၢဒိးတကးအမါန့ၣ်လီၤ သးကွၢ်ဂ့ၤ, အမါတဲအီၤ နတဲဒၣ်အါအါတဂ့ၤ, တဲဝဲ နနီၢ်ပျဲလဲၤလၢနကျဲ သးဝဲသးကအိၣ်လၢသးကျိၤလီၤ. ပဒ်သိးလၢ အဝဲၢ်ကျါန့ၣ် ပှၤအံၤ ကွၢ်ဂီၤ, ပှၤတဂၤဒီး ဟဲတဲဝဲသး ဟဲတဲဝဲတၢ်တပှၤအံၤမး ပဝၤအိၣ်တနါမ့ၢ်က့ၤ, တဂၤဂၤန့ၣ် တဲကသူတဲကဖးလီၤသးန့ၣ်နီၤ အဝဲၢ်တဃုဂၤန့ၣ်, ပဝၤအိၣ်နာ်က့ၤ ဟဲတဲဝဲတၢ်တပှၤတထံၣ်ယမး ဟဲတဲဝဲတၢ်ဂၤထံၣ်ဂၤထံၣ်ဒီး ပသးကမၢဝဲယၤ အဝဲၢ်ကျါန့ၣ် တဲကသူတဲကဖးလီၤသးန့ၣ်နီၤ. တဘျီန့ၣ် ပှၤဝဲတဲတဲအါဒီးအမါန့ၣ်လီၤဒီး ဝဲလဲၤအီၣ်မ့ၤ, လဲၤအီၣ်မ့ၤလီၤဒီး ဝဲကဝဲဒၣ်အမါ, အမါတဲအီၤ သုဝဲနဲနဲနီၢ်ပျဲကၠီၤဘၣ်န့ၣ် လဲၤအီၣ်က့ၤကၢ်ဃီ, လိၣ်ဆိကမိၣ်နီတမံၤဘၣ်. အမါန့ၣ်ပာ်န့ၢ်တီဒီးတၢ်တသ့ၣ်ညါဘၣ်န့ၣ်နီၤ. တဘျီန့ၣ် ဝဲလဲၤအီၣ်မ့ၤန့ၣ် လဲၤအီၣ်မ့ၤဘျီဒီး တၢ်ဝဲ မၢဝဲအမါသ့ဃၢၤန့ၢ်အစု, မၢမါသ့ဃၢၤန့ၢ်အစု မၢမါဘျၢန့ၢ်အီၤတၢ်သူ, အမါဒုးမၤဒ်သိးဒီး တသ့ၣ်ညါဘၣ်န့ၣ် မၤသးမအုမအဲၣ် သးမုၣ်ပှၢ်လံ မၤသးကန့ၣ်တဂ့ၤ, နဲနဖိသၣ်ခွါဒိၣ်တၢ်ဂ့ၤဂ့ၤဝါဝါဒီးမၤသးကန့ၣ်တဂ့ၤ တဲဝဲ ကမုၣ်ကနီၤအိၣ်ဖျိဂီၤ အမါန့ၣ်တဲအီၤ တဲဝဲတလိၣ်ဘၣ်, နန့ၢ်နဝၤဒီးတကးညါခဲ တမ့ၢ်ပှၤကူပှၤကညီဘၣ် တဲနမၤ, သးတဲတနၤနာ်က့ မ့ၢ်နဝၤတသ့ၣ်ညါဘၣ်. တဲဝဲတဲအါတသးဒ်အံၤတဂ့ၤ သးဝၤမ့ၢ်သ့ၣ်ညါဒီး သးဝၤအီၣ်သးလၢာ်, အတအီၣ်ဘၣ်တဲဝဲ. ဘျီန့ၣ် ပှၢ်ဝဲကျိၤတဲဒၣ်မါလဲၤလိၤနၤ ပှၢ်, ဒ်သိးလၢပှၤဒီဒူၣ်ပှၤဒီထၢန့ၣ် ကွၢ်ဝဲလီၤတမံၤအီၤယဲန့ၣ်နီၤ, ပှၢ်ဖိသၣ်ခွါဒီးဒိၣ်မးတၢ်စီဆှံဒ့ညၣ်ဝါကျိခိၣ်သၣ်ကဆူၣ်ဖးထီ, မဲာ်တူခွဲးရဲၣ်လၢဒီး, ပှၢ်တဲဒၣ်ဒီး ဟးအိၣ်မးနၤ ပိာ်ခွါတဂၤန့ၣ် ပှၤထံၣ်ဝဲထံၣ်ဃီန့ၣ် ပှၤမဲာ်ဘ့ၣ်မးဖျးဆံးပီတုၤလီၤန့ၣ် ဝဲကၠီထီၣ်ကဒါလဲၣ်နီၤ, ဒိၣ်တၢ်ဂ့ၤတဂ့ၤတမီၢ်န့ၣ်ညါ, အီၣ်ထီၣ်မ့ၤထံၣ်ဃီန့ၣ် မ့ၤဖှံတတိၤမးတလီၤတဲာ်ဘၣ်, စ့စ့ဖိလီၤပိာ်ခွါတဂၤန့ၣ်, အဝဲန့ၣ် ဟဲတဂီၤန့ၣ် ဝဲလ့ၤတဂီၤဒီးနးဖးထီတဘ့ၣ်နီၤ. ဘျီန့ၣ် ပှၤတဲဒၣ်မၤဘျီ မၤဆဲးလီၤဂံၢ်ဆဲးလီၤအဲၣ်သးလီၤ ဝဲအီၣ်မ့ၤအီၣ်မ့ၤဘျီဒီး ဝဲကက့ၤလီၤ တဲဝဲ ခွါမုၣ်ကက့ၤလီၤ တဲဝဲ, ဝဲဘဲၣ်ဘဲၣ်ဝဲဒၣ်ယ့နီၤ, ဝဲဘဲၣ်ဘဲၣ်လီၤဒီး ဝဲကဒိးထီၣ်ကသ့ၣ်က့ၤဝဲဒၣ်န့ၣ် တုၤမ့ၢ်လၢ အဖျီဝဲဒၣ်အဖိမုၣ်ဃုဂၤန့ၣ်ဝံၤလံ, ဖျီဝံၤလံ ဘျီန့ၣ် ပှၤဝဲ တဲဖိမုၣ်သဒါဧၢ, ပှၤပိာ်ခွါဟဲတဲအါနၤ မဆါတဂၤန့ၣ်, မဆါတဂၤန့ၣ် ပှၤပိာ်ခွါဖဲလဲၣ်. ဖိမုၣ်ဃီဒီးတဲအီၤသ့ၣ်ညါ, ပၢ်, ပတထံၣ်ဘၣ်နီၢ်ခဲနီၢ်ခီအံၤ, ဒီးအတဲတၢ်တနၤန့ၣ် ဒ်သိးမးဒီး အသ့ၣ်ညါနၤလဲၣ်နီၤ. သ့ၣ်ညါတၢ်မ့ၢ်ဘၣ်လီၤ, တၢ်ဝဲကညီဒီးကပာ်မူပာ်တကိးကန့ၣ်လီၤ တဲဝဲ, တၢ်ကဲလၢကၠီၤလိၣ်ကၠီၤပၤဖိဒ်ကပာ်ကဲဝဲဒၣ်က့, တဒ်သိးပှၤကသ့ၣ်ခီသ့ၣ်ညါဒီး ပှၤလူၤဃုသ့ၣ်ညါမူတကိးက့. ဒီးအဝဲပိာ်မုၣ်ဂၤသၢဃုဂၤန့ၣ်တဲဝဲ, မ့ၢ်နီၢ်သဒါ, ပှၤတဂၤန့ၣ်တဲဒၣ်နၤဒ်သိးမးလၢအသ့ၣ်ညါနၤမိၢ်မိၢ်နီၢ်နီၢ်ဒီး, မ့ၢ်မးနသ့ဃၢၤနၢ်စု ဒ်သိးမးနထံၣ်ဘၣ်နၤတဘျုးဘျီညါ, ဒီးပှၤထံၣ်ဘၣ်ပှၤဒ်လဲၣ် တဲဝဲ ပဝဲဒီးပဝၤအိၣ်လံ, ပဝၤ, ပဒီတူတလူလံဒီး ပှၤကွၢ်ကကွၢ်က့ၤယၤလဲၣ် တဲဝဲ အိၣ်ဒီးတဲဘၣ်ပှၤတပှၤထံၣ်ထံၣ်ယဲဒီး တဲပဝၤအိၣ်သနာ်က့ ပဖျီသးသၣ်နံၤညါအံၤဒီး, အဝၤဒုးပှၤကနၣ်ဝဲပှ့ၤထီၣ်ဒၣ်လံနၤ, ဘျီကနၣ်ဝဲပှ့ၤထီၣ်ဒၣ်ဘျီဒီး တၢ်မၤတဘၣ်ယဘၣ် ဖဲဟဲထီၣ်ပှၢ်သီန့ၣ် ပှ့ၤထီၣ်အနာ်က့ဒီး ဝဲတဲဝဲတဘူၣ်ဒံးဘၣ်ဒၣ် ဘျီန့ၣ်, ဘျီန့ၣ်တဲတဲဝဲအပုၢ်န့ၣ်, အပုၢ်တဲယဲတသ့ၣ်ညါဘၣ် သုကလဲၤလိာ်, ပထံၣ်ဘၣ်သ့ဘၣ်နီၢ်ခဲနီၢ်ခီ သုကလဲၤလိာ် ပတယာ်တဘၣ်ယဲဘၣ်. အၢဒီးတဲဝဲမ့ၢ်မး, တဲန့ၣ် တၢ်တဘၣ်တၢ်ခၢး, တၢ်ပှၤထံၣ်ဘၣ်နီတဘျီယဲဘၣ်ဒီး တၢ်ဟဲဖိးဟဲဖျီဒီးပှၤ တဲဒီး ကန့ၣ်ဒီးသုဆိကမိၣ်ညီဒ်သိးဒီးပှၤသ့ၣ်ညါသ့ၣ်ခီ, အပၢ်ဒီး, အၢဒီးတဲဝဲ, ပၢ်မတဲအါန့ၣ်မ့ၢ် ပှၤကညီသ့ၣ်ဟဲဘၣ်တီၤဒီးတဲအါဒီးပှၤဒီး သုဆိကမိၣ်ညီလၢသ့ၣ်ညါသ့ၣ်ခီပှၤ, ပှၤကညီဒီး ကဘၣ်အိၣ်ဒီးတၢ်ရ့တံၤရ့တကိး, ဘၣ်အိၣ်ဒီးတၢ်သ့ၣ်ညါနၢ်ပၢၢ်, နခီဘျီသ့ၣ်နမ့ၢ်လဲၤဘၣ်လၢပှၤဟံၣ်ပှၤဃီ နမ့ၢ်လၢကျဲဆၢၣ်ပူၤတီၤဒီး တခီဘျီနမ့ၢ်လိၣ်ဘၣ်တၢ်မၤစၢၤသ့ၣ်, နမ့ၢ်ပာ်သ့ၣ်ညါပှၤဒီး ပှၤပာ်သ့ၣ်ညါနၤ, နမ့ၢ်ပာ်သ့ၣ်ညါပှၤဘၣ်ဒီး ပှၤပာ်သ့ၣ်ညါနၤယဲဘၣ်, ဒ်သိးအဖိမုၣ်သဒါန့ၣ်တဲအီၤ, အၢဒီးမ့ၢ်ဒီးပတဲဖိမုၣ် ဘျီန့ၣ်တဲပၢ်ဧၢ သးကက့ၤလီၤ, သးမိၣ်သးထံၣ်သးပှၤလံ တဲဝဲသးဝၤအိၣ်လၢခံမၤယါလဲၣ် အီၣ်ယါလဲၣ်, အၢဒီးနမ့ၢ်က့ၤဒီးက့ၤ တဲဖိမုၣ်မၤဘၣ်ဝဲခါမုၢ်ဟါလံ, ဒီးနက့ၤတုၤဒံးဧါ တဲဖိမုၣ်နက့ၤတုၤဒံးဧါ နတပျံၤတၢ်လၢကျဲ, သးကပျံၤမတၤဒ်လဲၣ် တဲဝဲသးဝၤန့ၣ် ဒီးတကးဒီတဒုညါဒီး တဂၤလီၤ ခဲမၤဘူးသးတၢ်ကဘူၣ် sorry နီၤ ဘျီန့ၣ် အဝဲဘါလီၤဝဲပၢ်ဒီးမုၢ်ဘျီဒီးဝဲက့ၤဝဲဒၣ်နီၤ, က့ၤဒီးက့ၤ က့ၤက့ၤက့ၤတုၤဝဲလီၤဒီးလီၤဒီးတၢ် က့ၤထီၣ်ဝဲလၢဟံၣ်ပူၤ, က့ၤထီၣ်လၢဟံၣ်ပူၤဘျီဒီး ဝၤဟဲလီၤသဂၢၢ်ကလီၤကဘှၢ်တဲဝဲ, ယလဲၤလၢနအိၣ်မဆါ ယဟဲက့ၤတလၢပှၤတဲနတၢ်မံၤမံၤယီၤ, ပတဲဝဲပှၤကးဝ့ၤဝီၤသးဖဲညါန့ၣ် သးတဲက့ၤမ့ၢ်တဘၣ်ထီၣ်လၢၤဘၣ်, ပှၤတဲတၢ်တၢ်ပိာ်ခွါနသ့ၣ်ညါနထံၣ်ဘၣ်ဧါ, တၢ်တဲအီၤသးသ့ၣ်ညါသးကထံၣ်ဘၣ်ဒီးတၢ်ပှၤဟဲဘၣ်တီၤဒီးပှၤဟဲဘၣ်လၢပှၤအီၣ်မူးကံၢ်စူၤယါဒီး တၢ်ပှၤကညီဒီးဘၣ်အိၣ်ဒီးတၢ်ရ့တံၤရ့တကိး, တခီဘျီနမ့ၢ်ဟးထီၣ်ဟးလီၤ မ့ၢ်လီၤဘၣ်တၢ်ကီတၢ်ခဲဒီး မ့ၢ်လီၤဘၣ်တၢ်ကီတၢ်ခဲတၢ်ဒီးပှၤတိစၢၤမၤစၢၤဝဲ, တခီဘျီနမ့ၢ်တိၢ်နီၣ်ပှၤနဃ့တၢ်မၤစၢၤန့ၣ်, နကစီၤပၤနာ်က့ နကပာ်သးလၢနကဝံၤတၢ်ခဲလၢာ်န့ၣ် တသ့ဘၣ်, တၢ်တဲသ့ဘၣ် တၢ်တဲလီၤအံၤ သးပာ်ကနၣ်ပာ် သးနီၢ်သးန့ၣ် ကနၣ်ဘၣ်အံၤလီၤ, ဘျီန့ၣ် အိၣ်ဒီးတယံာ်တမီၢ်ဒီး သးတဲသးပာ်ဆါကျါဒၣ်လီၤသးဟးက့ၤဝဲန့ၣ်, သးပာ်ပျဲဟးက့ၤသးလီၤသးဟးက့ၤ, သးမိၣ်သးထံၣ်နၤလံ သးဟးက့ၤလီၤတဲဝဲ ဘျီန့ၣ်အိၣ်ဝဲဒၣ်ဝၤန့ၣ်နီၤ, အိၣ်အိၣ်အိၣ်ဝဲတယံာ်တမီၢ်လဲၣ်နီၤ, ဒ်သိးလၢအပၢ်န့ၣ် တၢ်ကိၢ်တၢ်ဂီၤဘၣ်အီၤတမျိုးယဲနီၤ, အပၢ်န့ၣ် တၢ်ကိၢ်တၢ်ဂီၤဘၣ်အီၤတမျိုးယဲနီၤ, ဒ်သိးလၢ ဖဲအဝဲဖျီသးခါန့ၣ်နီၤ, အဖိမုၣ်ဃုဂၤန့ၣ် ဖျီသးဝဲခါန့ၣ် အဝဲဒ်သိးဒီး ဝၤ အဝဲတဲလၢတၢ်ပိာ်ခွါဂၤတဲ ဟဲတဲအါတပှၤနီတထံၣ်လဲၣ်နီၤ, အဝၤန့ၣ်ဟံးဝဲန့ၢ်ဝဲဒၣ် အတၢ်တဲဝဲန့ၣ်နီၤ, ဒ်သိးဒီးအဝဲတဲအါန့ၣ်တၢ်ဝၤနၢ်ဟူဒီး အဝၤနၢ်ဟူလီၤဒီး ဒ်သိးဒီးအဝဲကွၢ်တၢ်ပိာ်ခွါန့ၣ်ဂ့ၤလီၤ အဝဲသးဆၢဝဲဒၣ်တၢ်ပိာ်ခွါဂၤန့ၣ်, အဝဲတဲအါလီၤဒီး အဝဲဒ်သိးဒီးအဝဲသးပ့ၤနီၣ်သး ဒ်သိးဒီးအဝၤတအိၣ်ဘူးဘၣ်န့ၣ် အဝဲဆိကမိၣ် ဝဲဆိကမိၣ်ဒ်သိးလၢခီဖျိန့ၣ် ဒ်သိးနသးပ့ၤနီၣ်သးဒ်ဧါ, ဒ်သိးလၢနဝၤအိၣ်နၤ ဒ်သိးလၢနမုၣ်ကနီၤခါဖိသၣ်ခွါခါန့ၣ်ဒ်ဧါ, နမ့ၢ်ထံၣ်ထီၣ်ပှၤလၢအဂ့ၤန့ၣ် ကန့ၣ်အိၣ်နီၤ ပှၤကညီန့ၣ်တခီဖျိ အဝဲတဲဒၣ်န့ၣ်လၢတၢ်တတီၤသူၣ်ပာ်သးပူၤဘၣ်ဒီး အဝၤဃုဂၤန့ၣ် နၢ်ဟူဝဲလၢတဲတၢ်တဲညီတၢ်ကိးဂၤ, ဘျီန့ၣ် ပှၤဃုဂၤန့ၣ် အဝၤဃုဂၤဘျီ တုၤလၢဖျီသးက့ၤဘျီဒီး အဝဲတၢ်သးပှ့ၤထီၣ်ဝဲဒၣ်အမါနီၤ ဝဲက့ၤဝဲဒၣ်လၢဟံၣ်န့ၣ်နီၤ, က့ၤဝဲဒၣ်လၢဟံၣ်ဘျီဒီး အဝဲဆှၢန့ၢ်ကဒါဝဲဒၣ်အမါလံာ်န့ၣ်, ဘၣ်ဃးလၢ စီၤပၤသဝ့ၢ်ဒီး ကဟဲမၤဒွဲၣ်အူက့ၤ ကဟဲမၤဒၢၣ်မၤလီၢ်က့ၤ ကဟဲမၤသံက့ၤလၢအပျိာ်လီၤ. စီၤပၤဝဲလဲၤအဲၣ်ဒၣ်ဖိမုၣ် တသိၣ်အဖိတသိၣ်အလံၤဘၣ်, ထံၣ်ပှၤကညီလၢအဂ့ၤသ့ၣ် အဝဲကွၢ်က့ၤလၢဃၣ်ဃၢၤလီၤ. အဝဲတပာ်မဲာ်ပာ်နါလၢအဝၤလၢၤဘၣ်. ဘျီန့ၣ် အဝဲယုၢ်လီၤကလုၢ်လီၤ စီၤပၤသဝ့ၢ်ဂီၢ်ဒီး တၢ်ကိၢ်တၢ်ဂီၤထီၣ်လံ, တဲဝဲဖိဧၢ, ဖိဧၢ, သုထံၣ်နာ်က့ပှၤဂ့ၤဒီး သုတဘၣ်တဲဘၣ်တဂ့ၤမး, တၢ်သုမုၣ်ပှၢ်သုဖျီသးတနံၤန့ၣ်ဒီး သုအိၣ်ကွၢ်ဃဲကလးဒီး သုထံၣ်ကွၢ်ဂ့ၤန့ၣ် သုအိၣ်ကစုကွၢ်တသ့, အခါဒုးသုဝ့ၢ်သုဃီ သုကမၤဒ်လဲၣ်, ပှၤကဟဲဒုး ပှၤကဟဲယၤ ပှၤဟဲမၤဂိၢ်မၤဂီၤလီၤ. ပှၤကညီဃုဝ့ၢ်ညါခဲန့ၣ် နမၤကနၢၤမၤကပၤဧါ, မ့ၢ်တဝ့ၢ်ဖဲခံဝ့ၢ်ဒီး ကကိးညါဒံး, သးတနၢၤဘၣ်နာ်က့ဒီး ဖဲတနံၤတသီဒီး ကဘၣ်လီၤဒံးတဲဝဲ, ပှၤကညီဃုဝ့ၢ်လီၤဒီး ကမၤဖှိၣ်နၤဒီး နမၤတန့ၢ်ဘၣ် တဲဝဲ. ဘျီန့ၣ်ဟး, စီၤပၤန့ၣ်သူၣ်တမုာ်သးတမုာ်ဒၣ်ဘၣ်, မ့ၢ်ယုာ်နါယုာ်, ဘျီန့ၣ်ဝဲမၢလီၤဝဲဒၣ်ဖိမုၣ်သဒါန့ၣ် တဲဝဲမ့ၢ်ပျဲလဲၤကိးန့ၢ်ယၤလၢ ယဖိမုၣ်သဒါဒ်မး, ယဖိမုၣ်သဒါန့ၣ် အဝၤကဲလၢဒီးတကးန့ၣ်မး တၢ်ဟ့ၣ်ကူၣ်ဟ့ၣ်ဖးကိးတကၠိၣ်ကၠိၣ်ယၤ. တဘျီညါခဲန့ၣ် အပျဲၢ်န့ၣ်လဲၤကိးဝဲဒၣ်ဖိမုၣ်န့ၣ်နီၤ. တဘျီညါလဲၤကိးန့ၢ်ဖိမုၣ်သဒါလီၤဒီး ဖိမုၣ်သဒါန့ၣ်ဟဲဝဲဒၣ်န့ၣ်နီၤ, ဟဲဝဲတုၤလီၤဒီးဘါလီၤဝဲဒၣ်အပၢ်န့ၣ် တဲဘၣ်မနုၤလဲၣ် ပၢ်ဧၢ, နမၢလီၤယၤမးကိၢ်ကိၢ်ဂီၤဂီၤန့ၣ် တၢ်လိၣ်တၢ်မၢယမနုၤလဲၣ်. တဲဝဲတမ့ၢ်ဘၣ် ဖိမုၣ်သဒါ, ပၢ်မၢလီၤနၤ ပၢ်တၢ်ကိၢ်တၢ်ဂီၤဒီးအိၣ်ဖးဒိၣ်ညါခဲ တဲဝဲလၢစးထီၣ်မုၢ်တနံၤလၢ ပၢ်ဖျီနနီၢ်ဃုဂၤအံၤ, ပှၤပိာ်ခွါလၢဟဲလၢ နအိၣ်ဟဲတဲအီၤနၤတဂၤန့ၣ် နနီၢ်န့ၣ်တဲဘၣ်ဝဲဒၣ်လၢ တၢ်ပိာ်ခွါဂၤန့ၣ် ဟဲတဲအီၤပှၤတၢ်တပှၤယမး, တဟဲတဲအီၤတပှၤနီတထံၣ်, မ့ၢ်ဟဲတဲအီၤတပှၤဒီး ပသူၣ်ကမုာ်သးကမုာ်ဝဲန့ၣ်, ဒီးဝဲဖျီသးတၢ်တနံၤန့ၣ် အဝၤတဆ့နီၤဖဲအဃၢၤန့ၣ် တဂၤတဂၤဒီး အဝၤနၢ်ဟူဘျီဒီး အဝၤန့ၣ်ဘၣ်သူၣ်သးတမုာ်အီၤဘျီဒီး အဝၤန့ၣ်က့ၤဝဲဒၣ်န့ၣ် အဝၤဖျီသးဝံၤလီၤဒီး အဝၤက့ၤ, အဝၤက့ၤအီၤဒီး ပှၤဝၤဃုဂၤဒီး တၢ်ဝဲနီၢ်ဒီးဃုဂၤ, အဝၤဃုဂၤန့ၣ် ဆှၢကဒါန့ၢ်ဝဲလံာ်န့ၣ် ဆှၢကဒါန့ၢ်လံာ်လီၤဒီး ဟဲမၤနၢၤအီၣ်ဃီၣ်ပၢ်အံၤ, ကဟဲမၤသံမၤဝီဝဲနနီၢ်မတၤဒ်သိးဒီး နနီၢ်တဲန့ၣ် တၢ်တပာ်ကဲဝဲအမဲာ်နါဘၣ်. ထံၣ်ပိာ်ခွါဂ့ၤလၢန့ၣ်ဒီး သးဒ်သိးသးအိၣ်လၢန့ၣ်န့ၣ် တဲဝဲဒၣ်. ဒီးနနီၢ်ဒီးနနီၢ်က့ၤ ထံၣ်ပှၤဂ့ၤဒီးအိၣ်ကွၢ်ဃဲးဝဲတအိၣ်ဃဲးဝဲတဲဝဲဒၣ်ဒီး အဝၤနၢ်ဟူဘျီဒီး အဝၤန့ၣ်သးဟဲထီၣ်ဝဲဒီးဝၤက့ၤဝဲဒၣ်န့ၣ်, တုၤမ့ၢ်လၢအဝၤယုၢ်လီၤကလုၢ်လီၤဒီး ကဟဲမၤဒၢၣ်မၤလီၢ် ကဟဲဒွဲၣ်အူဒွဲၣ်ဃီၣ် ကမၤသံမၤဝီက့ၤပှၤလီၤ တဲဝဲန့ၣ်ဒၣ်. ဒီးနဝၤကဲဒီးတကးန့ၣ်မး န့ၢ်ကူၣ်ဟ့ၣ်ဖးပှၤသ့ကၠိကၠိယၤ မၤစၢၤပှၤကသ့ကၠိကၠိယၤ ဒီးသ့ၣ်ညါသ့ၣ်ခီလဲၣ် ပၢ်တဲဝဲအိၣ်ခိးကွၢ်ကွၢ်မး, သးကက့ၤကးဝဲထံၣ်တဲဝဲ. ဘျီန့ၣ် အဝဲတဲဒၣ်ပၢ်တပျၢ်ဖိလီၤဒီး ဝဲဘါလီၤပၢ်လီၤဒီး ဝဲက့ၤဝဲဒၣ်န့ၣ်, ဝဲက့ၤလီၤဒီး အဝၤကးအီၤတမ့ၢ်ဘၣ်, စီၤပၤဖိမုၣ်သဒါ, မ့ၢ်နပၢ်တဲအံၤန့ၣ်မနုၤလဲၣ်, နပၢ်မၢလီၤဝဲနၤကိၢ်ကိၢ်ဂီၤဂီၤ. ဘျီန့ၣ် အဝၤကးအီၤဘျီဒီး အဝဲတဲဝဲဒၣ်အဝၤန့ၣ်, တဲတမ့ၢ်ဘၣ် ပှၤဖုပှၢ်ဧၢ, တၢ်ခီၣ်ထံးခါန့ၣ် အလိၣ်လၢနၤလီၤ တဲဝဲ, တမ့ၢ်လိၣ်လၢနၤဘၣ်န့ၣ် တၢ်တကဲထီၣ်သးကါအံၤဘၣ်. ဒီးအဘၣ်လီၤပှၤမုၣ်ပှၢ် တဲဝဲ အလိၣ်လၢယၤန့ၣ်, ဒီးတၢ်ပပုၢ်ဝဲၢ်အီၣ်မူးဖျီသးဒီးပလဲၤဝဲဒၣ်န့ၣ်, နလဲၤန့ၣ်နလဲၤန့ၣ် တဲနလဲၤနလဲၤသ့, နဘၣ်လဲၤတရံးရံးတရိရိမးတယၤ, နလဲၤတဲအါတယၤန့ၣ်, ဒ်သိးဒီးယနီတကျးန့ၣ် ဘၣ်ဝဲဖျီသးတနံၤန့ၣ် အဝၤဆ့ၣ်နီၤလၢဃၢၤတဂၤတဂၤ, ဝဲကွၢ်ဝဲနလဲၤတဲအါတယၤ, နမၢနသ့ဃၢၤန့ၣ်နစု, အဝဲန့ၣ် အမိၣ်သးတဲအါတနၤက့ၤ တဲအါနၤတဘူၣ်ဘၣ် အဝဲတဲဒီးတၢ်ပိာ်ခွါဒိၣ်တၢ်ပှ့ၤသံဝါသံဂၤဒီး, ပထီၣ်ပှၤနာ်က့ ပဝၤအိၣ်နာ်က့န့ၣ် ဟဲတဲပှၤဒီးတဲပှၤတသ့မး, တဟဲတဲအါတပှၤ, ဒီးသးနီၢ်ဃုဂၤန့ၣ် တဲဒၣ်ယၤန့ၣ်ဒီး ဒ်သိးဒီးအဝၤကျးဒီးကနၣ်တမုာ်ဘၣ်, အဝၤကျးဒီးကနၣ်တမုာ်ဘၣ်ဘျီဒီး မ့ၢ်ကနၣ်တမုာ်ဘၣ်န့ၣ်, ဒီးအဝဲကနၣ်မုာ်အီၤလီၤဒီး အဝဲက့ၤဝဲဒၣ်န့ၣ် တဲဝဲ, အဝဲက့ၤဝဲဃုဂၤလၢာ်န့ၣ်, ဃုဂၤလၢာ်လီၤဒီး အဝဲယုၢ်လီၤကဒါဝဲဒၣ်ကွဲးန့ၢ်သးပၢ်လံန့ၣ် တဲဝဲဒၣ်ခါန့ၣ် နွံသီန့ၣ် ကဟဲဒွဲၣ်သးပၢ်ခူဝ့ၢ်လီၤ, ကဟဲဒုးလီၤပှီၢ်က့ၤသးပၢ်ခူသးပၢ်ဝ့ၢ်လီၤ. ဒ်သိးဒီးအဖိမုၣ်ဃုဂၤန့ၣ် ဒ်သိးဒီးတသိၣ်တသီဝဲဘၣ်, အတၢ်တဲဒၣ်န့ၣ် ဒ်သိးဒီးတပာ်ကဲဒၣ်ဘၣ်. အဝၤအိၣ်တသ့ၣ်ညါသးလၢအဝၤအိၣ်ဘၣ်, ဖျီသးလံတသ့ၣ်ညါသးလၢဖျီသးဘၣ်. တၢ်လိၣ်လၢနၤလီၤ ပှၤဖုဝါတဲဝဲ. နမၤကလီၤ ပှၤမုၣ်ပှၢ်ဧၢ တဲဝဲဒၣ်န့ၣ်, တၢ်ကိၢ်တၢ်ဂီၤထီၣ်နပၢ်လံမး. အါ တလိၣ်ဘၣ် တဲဝဲ ပှၤမုၣ်ပှၢ်, သးအိၣ်ဒံး, တဘၣ်ကိၢ်တၢ်နီတမံၤဘၣ်. သးဝဲဒၣ်အံၤ လၢသးအိၣ်ဒီးသးမိၢ်သးပၢ်လၢညါန့ၣ်, သးမိၢ်သးပၢ် ပာ်လီၤပာ်ယိာ်န့ၢ်သး, ဘၣ်ဃးလၢဆ့ကၤတဘ့ၣ်အံၤ, တၢ်လၢတၢ်ပှဲၤအိၣ်ကိးမံၤလီၤ တဲဝဲ ပှၤမုၣ်ပှၢ် တလိၣ်ဘၣ်သးဆံးဘၣ်. နပၢ်န့ၣ် တၢ်ကီတၢ်ခဲအိၣ်တမီၣ်လဲၣ်န့ၣ် သးကမၤစၢၤဒၣ်ဝဲ တဲဝဲ. တဘၣ်ကိၢ်ဘၣ်, က့ၤတဲဘၣ်န့ၣ် တဘၣ်ပျံၤဘၣ်ဖုးဒၣ်ဘၣ်. ပှဲၤနံၤပှဲၤသီလၢကဟဲန့ၣ် နကးအီၤမ့ၢ်လီၤတံၢ်, ဘၣ်ဃးလၢတၢ်ဖိတၢ်လံၤ နဟဲက့ၤပာ်ဖှိၣ်လၢအဟံၣ်ပူၤ လၢအကရၢၢ်ပူၤခဲလၢာ်, သးဝဲသးကခးဒိးဒ် ဟဲဒၣ်ဝဲဆံးအါလဲၣ်. ဒီးမ့ၢ်ကန့ၣ်တကန့ၣ်ဧါ ပှၤဖုဝါတဲဝဲ. ခီဒုး အခီၣ်ထံးခါဒုးလၢနၤလီၤ တဲဝဲ, လိၣ်လၢနၤ, မ့ၢ်တလိၣ်လၢနၤဘၣ်န့ၣ် တၢ်တကဲထီၣ်သးကါအံၤဘၣ်. ခါန့ၣ်နကဘၣ်မၤစၢၤလီၤ, နမၤစၢၤအီၤဒီးသးပၢ်ဒုး ခါဒုးအီၣ်တဝံၣ်အီတဝံၣ်လၢၤဘၣ် တဲဝဲ. တဘၣ်ကိၢ်ဘၣ် တဲဝဲ ပှၤမုၣ်ပှၢ် လဲၤတဲဘၣ်နပၢ်န့ၣ် သးကမၤစၢၤဒၣ်ဝဲ တဲဝဲ. တၢ်ခီၣ်ထံးခါဒီးလိၣ်လၢသးကဲဃဲယလီၤ တဲဝဲ. လီၤန့ၣ် ဝဲလဲၤတဲဘၣ်ဒီးဝဲပၢ်န့ၣ်နီၤ, လဲၤတဲဘၣ်တဲပၢ်ဧၢ, သးဝၤဒီးတကးတဲဝဲဒၣ် တဘၣ်ဆိကမိၣ်နီတမံၤဘၣ် တဲဝဲ သးကမၤစၢၤဒၣ်ဝဲနၤ တမ့ၢ်လၢနအဲၣ်သးကွံသးဘၣ်နာ်က့န့ၣ် သးကမၤစၢၤဒၣ်ဝဲ, သးပၢ်နၤဒ်သိးသးပၢ်က့လီၤ. တနၤမ့ၢ်က့ၤ သးဟဲဟးလၢနအိၣ်ဒီးသးဟဲတဘူၣ်ဘၣ်, သးဝဲဒၣ်တမ့ၢ်ပှၤကူပှၤကညီဝဲဒ်အံၤ. တဘၣ်တၢ်နီတမံၤဘၣ် တဲဝဲ, မၤတိဖျဲးသးမ့ၢ်သ့န့ၣ် ကဲလံ တဲဝဲဒၣ်. သးဝဲဒီးသးမၤတူၢ်ဘၣ်ကိးတန့ၢ်လၢၤဘၣ်, သးဘၣ်ဃုဝ့ၢ်ညါခဲဒီး, မ့ၢ်လၢတဝ့ၢ်ဒီးခံဝ့ၢ်န့ၣ် သးပျဲၢ်န့ၣ်ခးဒုးသ့ဒီဒူၣ်ဝဲ တဲဝဲ. တၢ်ဃုဝ့ၢ်လီၤဒီးသးပျဲၢ်တူၢ်တန့ၢ်ဘၣ် တဲဝဲ. ဘၣ်နီတမံၤ အဖိမုၣ်တဲအီၤ ဘျီန့ၣ် ဖိမုၣ်တဲတၢ်ဒီးအပၢ်ဘျီဒီး အဝဲက့ၤဒီးဝဲလၢဝၤအိၣ်န့ၣ်, က့ၤဒီးလၢဝၤအိၣ်ဘျီဒီး ပှၤ ဖဲတၢ်ယဲၢ်နံၤဃုနံၤန့ၣ် အပၢ်ဒုးထုးဖှိၣ်ဝါဖှိၣ်က့ၤအကျီၢ်ပနၢ်လံ လၢအကရၢၢ်ပူၤန့ၣ်နီၤ. တၢ်နွံသီထီၣ်ဘးလံ ဘျီဒီး လၢတချုးလၢမုၢ်ဝါထီၣ်တဘၣ်န့ၣ် တၢ်အမါချီန့ၢ်အဖုဆံၣ်တယီနၤ မုၢ်မုၢ်နီၢ်နီၢ်ကလီၤထီၣ်ပကၠီၣ်ထီၣ်ဝဲအဝၤန့ၣ်, အဝၤဒၣ်တမ့ၢ်ဒီးတကးဒီး ပှၤကညီတဆ့ကၤတၢ်လီၤဒီး တဘျီန့ၣ် ပှၤကလီၤထီၣ်ပကၠီၣ်ထီၣ်ဝံၤလီၤဒီး ပှၤအဝၤန့ၣ်ထုးလီၤဒီးနးဖးထီတဘ့ၣ်နီၤ, ထုးလီၤနးဖးထီတဘ့ၣ်ဘျီလီၤလီၤဒီး ထိးဝဲဒီးဖုဆံၣ်တယီနၤ မုၢ်မုၢ်နီၢ်နီၢ်န့ၣ် မုၢ်မုၢ်နီၢ်နီၢ်လီၤဒီးတၢ် ဒ်သိးဒီး ပာ်ထီၣ်ဝဲလၢ အဖံအစ့ခိၣ်န့ၣ် အဝဲဘါလီၤဝဲဒၣ် ထုကဖၣ်ဝဲဒၣ်မုၢ်နီၤ ဘၣ်ဃးလၢဃဲၤတဘ့ၣ်န့ၣ်နီၤ, ဃဲၤတဘ့ၣ်ဘျီဒီးတၢ် ထုကဖၣ်သဲးကမီၤ မုၢ်ဝါထီၣ်လံ ဝါထီၣ်လံန့ၣ် ပှၤဘၣ်ဃးလၢတၢ်တထုးတထိလၢဘၣ်ကၠီပၤဒီးဃုဝ့ၢ်န့ၣ် သိးဖှိၣ်သးလၢဟဲဒီး ခဲမုၢ်တကပၤအံၤနီၤ, ကဘီယူၤအါ ဟဲလၢကိးဒံအါ ဟဲလၢတၢ်ဖီအါန့ၣ် ဘျီန့ၣ်တၢ် မ့ၢ်ဘၣ်ဃးလၢစီၤပၤဖိမုၣ်သဒါဝါန့ၣ် ကးထီၣ်ဆ့ကၤ ဒီးတကးဒ်န့ၣ် ဖူလီၤကီလါဒ့န့ၣ် ဒိးလီၤကသ့ၣ်ခိၣ် ကသ့ၣ်ဖးဂီၤခိၣ်န့ၣ် ယိာ်လံ, ယိာ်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  ပှၤ ကျီတကျီ ကျီတကျီတဂၤလီၤ ကျီ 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 ပှၤ ကျီမးကျီ ကျီမးကျီ ကျီတဆဲး ကျီတဆဲး, ပှၤန့ၣ်သီဒီးဃဲၤန့ၣ် အိၣ်နၤတကိးယၤန့ၣ် ကျီတထံၣ်န့ၣ် ခိၣ်မ့ၢ်လိၤန့ၣ်ကဲလဲၣ် တဘၣ်ဝဲန့ၣ် ခိၣ်မ့ၢ်လိၤန့ၣ်သံလီၤတဖိလီၤနၤတၢ်န့ၣ် ပာ်အဲၣ်ခီကၠီန့ၣ်န့ၣ် ခိၣ်မ့ၢ်လိၤန့ၣ်သံလီၤတဖိ, ပာ်အဲၣ်လီၤလၢကီၢ်ဒ့အီၤဒီးသံလီၤတဖိ, ပာ်အဲၣ်လီၤလၢတၢ်ဖီဒီးသံလီၤတဖိလီၤ. တဘၣ်လိၣ်ဆဲးလၢၤဘၣ် တဲဝဲဒၣ် တၢ်အဒီန့ၣ်မ့ၢ်အတကိးဒိၣ်န့ၣ် နဆဲးကီး နဆဲးကီးကၠိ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 ယါန့ၣ် ဘၣ်လိၤတသံလဲၣ်, လိၤတသံလီၤ တမ့ၢ်လၢဘၣ် နဆဲးဘၣ်လိၤလိၤမ့ၢ်ဘၣ်, အမ့ၢ်လိၤန့ၣ် နပဲာ်လိၤလိၤန့ၣ် အဝဲသံ, ဘၣ်တဘၣ်ဘၣ်နာ်က့သံလီၤ. အဝဲဒီးမ့ၢ်န့ၣ် တကိးဖးဆူၣ်ညါနီၤ, ဘျီန့ၣ် ဒုး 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 ပှၤဃါခိၣ်ဒုး ဃါခဲဒုး ပဲာ်တပဲာ် ပှၤကညီအါယၤဒၣ်, နဝံဝါဝံဝါတၢ်ကျါန့ၣ် ပှၤညီအိၣ်ညီတၢ်နံၤဒီးတနၤအံၤနၤ, တနံၤဒီးတနၤန့ၣ် ဒ်သိးဒီးမုၢ်ဟဲထီၣ်ကိၢ်လီၤဘီဘီဘီန့ၣ်နီၤ, မုၢ်ဟဲထီၣ်ကိၢ်လီၤဘီဘီဘီန့ၣ် ဘၣ်ဃးဒီးလၢတၢ်တထုးတထိဒီးလီၤမၢ်ညီကၢကလါနီၤ လီၤမၢ်ညီကၢကလါဒီး လီၤန့ၣ် ဝဲစံၣ်လီၤဟးလၢကီၢ်လီၤဒ့, စံၣ်လီၤဟးလီၤကွၢ်ထံၣ်ဒီးတဂၤနီတဂၤလၢၤဘၣ်နီၤ, ဘၣ်ဃးအိၣ်က့ၤဝဲဒၣ်လၢ စီၤပၤဃုဝ့ၢ်န့ၣ်နီၤ, စီၤပၤဃုဝ့ၢ်န့ၣ် ဟဲဝဲဒၣ်ဒီးအပၢ်န့ၣ်နီၤ, ဘၣ်ဃးလၢအဖိခွါတသံလၢၤ ဟဲစီၤပၤအိၣ်ဝဲဒၣ်စီၤပၤဃုဂၤန့ၣ် ပျဲလီၤခံ, ဘျီညါကန့ၣ် ဝဲလဲၤဖီၣ်ဒီးဝဲဒၣ်အံၤ တဲဝဲ, နအံၤနကဟဲမၤဒၢၣ်မၤလီၤယမံၤပှၢ်, နသုအံၤဒုး အခါန့ၣ် သုဃုဝ့ၢ်န့ၣ် သုကဘၣ်ဟဲက့ၤကဲန့ၢ်က့ၤယသးမံၤပှၢ်ကုကိးဝ့ၢ်ဒီး ဟဲက့ၤခါအံၤလီၤ တဲဝဲ, သုဟဲက့ၤမ့ၢ်တဟဲက့ၤဝဲလၢၤ မ့ၢ်တဟဲက့ၤဘၣ်ဒီး ကွၢ်ဖိတဖံးသးကဒီးသၢကုလီၤ, ပှၤထီဒါဃဲကနၣ်ဝ့ၢ်န့ၣ်, ဃဲကနၣ်ဝ့ၢ်န့ၣ် ထိးထီၣ်ဝဲထံဃီနီၤ ကွၢ်မိၢ်လၢ်ကဲထီၣ်ဟိ ဟိန့ၣ်, ဂီၤဂီၤလါလါ ဂီၤဂီၤလါလါထံဃီလၢ ပှၤဝံသးစူၤဖိဒိၣ်ဧၢ, တဲဝဲဒၣ်ယပျံၤနၤလံ, ယပျံၤနၤလံ, နပှၤကညီဃုဝ့ၢ်မးနဒုးတဂၤလီၤ တဲဝဲဒၣ်ခါဒုး, မ့ၢ်ဘၣ်ဟဲက့ၤကဲကုနမံၤပှၢ်ဒီး သးကဲကုသ့လီၤ အခီၣ်ထံးခီၣ်ဘိဒီးသးထီဒါဘၣ်ကဲဃဲ, သးတထီဒါဘၣ်နာ်က့ လိၣ်လၢသးဖိခွါအံၤလီၤ တဲဝဲဒၣ်, သးဖိခွါဒီးမ့ၢ်ဒၣ်လၢပှၤသူၣ်တဂ့ၤပှၤသးတဝီ ကဆိကမိၣ်တၢ်တတုၤဘၣ်, ပှၤကညီလၢအဆိကမိၣ်တၢ်မ့ၢ်တုၤဒီး တၢ်ကန့ၣ်ခီလီၤဒီး တမ့ၢ်လၢအကဲထီၣ်တၢ်သူၣ်ကိၢ်သးဂီၤ ကကဲထီၣ်တၢ်သူၣ်ဒိၣ်သးဖျိးဘၣ်, တဲဝဲဒၣ်, တၢ်ဖိဒိၣ်ဧၢ ဝံသးစူၤလီၤ ခါယဃ့ဝံသးစူၤနၤဒိၣ်ကတၢၢ်လီၤ တဲဝဲ, တဲဝဲ, ခါဒုး နသ့ၣ်ညါယၤမိၢ်မိၢ်နီၢ်နီၢ်လံဧါ, ခါအံၤယကအီၣ်နၤ ယကျီသံဘၣ်ယအီၣ်နၤ, ခါအံၤက့ၤကိးန့ၢ်ပျဲၢ်ဖိပျဲၢ်လံၤ ဘၣ်ဃးလၢစီၤပၤတဝ့ၢ်န့ၣ်, ဟဲက့ၤအိၣ်ဒီးကိးဝ့ၢ်ဒဲးအံၤ သုဃုဂၤန့ၣ် က့ၤကိးန့ၢ်သု နူၢ်ထီပြးသးသုဃုသုဝ့ၢ် ဟဲက့ၤအိၣ်ဖှိၣ် ဟဲက့ၤဆီဖှိၣ်က့ၤဖဲအံၤ, ဖဲသးမံၤပှၢ်ဟံၣ်န့ၣ် နၢ်ဟူဧါ, နၢ်ဟူလံ, တဲဝဲ ဒီးတကးဧၢ နမၢလီၤယၤကန့ၣ်ဒီး ယကမၤဒၣ်ဝဲ အအံၤန့ၣ် ယမ့ၢ်မၤသံသုဒီး သုကသံကလီလီလီၤ ယကပျၢ်က့ၤ, တဲဝဲ ဘျီန့ၣ် အဝဲပျၢ်က့ၤလီၤပှၤ, အဝဲက့ၤဒီးစီၤပၤဃုဂၤန့ၣ် က့ၤဝဲန့ၣ် က့ၤတဲဘၣ်ဂီၤဝဲဒၣ် အပျဲၢ်ဖိပျဲၢ်လံၤန့ၣ် ပှၤ အပျဲၢ်ဖိပျဲၢ်လံၤဃီဒုး ကတဲာ်ကတီၤထီၣ်ဝဲဒၣ်လ့မ့ၣ်အူမီတီကါကသ့ၣ်ကဆီန့ၣ်န့ၣ်, ဒ်သိးလၢ က့ၤကတဲာ်ကတီၤထီၣ်တၢ်သးဘၣ်ဒီးတၢ်ပျဲၢ်ဖိပျဲၢ်လံၤအါဒုးဘၣ်ဝဲတသီက့ၤသီယၤနီၤ တဘျီန့ၣ်ဒ်သိးလၢ ဒီးတကးန့ၣ်ဟဲက့ၤလံ, ဟဲက့ၤလၢမၤလီၤဒုး အမါတဲအီၤလီၤဂာ်ဖုပှၢ်, မၤကိးနီၢ်ဂၤတဲဝဲ, သ့ၣ်ညါခဲအံၤ ဘၣ်ဆၢနီတမံၤတဲဝဲ, တသ့ၣ်ညါခဲအံၤဘၣ်ဆၢနီတမံၤလီၤ ဘၣ်တၢ်နီတမံၤဘၣ်တဲဝဲ, အ့ရှ့လံ, တၢ်ကိၢ်တၢ်ဂီၤတပှၤတအိၣ်လၢၤဘၣ်တဲဝဲ လၢယဂီၢ်န့ၣ် တဘၣ်ကိၢ်လၢၤဘၣ်, ယမၤမူဒါလၢပှဲၤလံ တဲဝဲဒၣ်ပှၤမုၣ်ပှၢ်ဧၢ. တဘျီညါခဲအံၤဒုး တဲဝဲဒၣ် လဲၤတဲဘၣ်က့ၤနပၢ်န့ၣ်, တဘၣ်ဆိကမိၣ်ဆိကမးနီတမံၤလၢၤဘၣ် တဲဝဲ, ယမၤန့ၢ်အီၤလၢပှဲၤလံလၢတၢ်ပညိၣ်န့ၣ်, ဘၣ်ဃးလၢအမါဃုဂၤဒုးသ့ၣ်ညါဘၣ် သးတဒွးတချုးဘၣ်တဲဝဲ, တၢ်တုၤလၢသးကျီသးပဲာ်ရှ့ထီၣ်လီၤဒီးဘၣ်ဒီးကပၣ်ဃုာ်တဲဝဲ, ပၣ်နာ်က့ဒီးနာ်က့ ဟံးန့ၢ်သးတၢ်ကမၣ်တဂ့ၤ တဲဝဲဒၣ် မ့မ့ၢ်လၢ စီၤပၤခိၣ်ဃုဂၤဒုးသးပျၢ်က့ၤလံ တဲဝဲ. ဘျီန့ၣ်မုၢ်ဝါဘျီဒီး မါန့ၣ်ဟဲဝဲဒၣ်လၢပၢ်အိၣ်န့ၣ်နီၤ, ဟဲလၢပၢ်အိၣ်ဘျီဒီး ဝဲဟဲဘါလီၤဝဲအပၢ်ရီကလာ်, တဲမ့ၢ်ဘၣ်ပၢ်ကၢ်စီၤပၤဧၢ, တဲဝဲဒၣ် ခဲအံၤဒုး ဘၣ်ဃးလၢသးဝၤဒုးမၤနၤလၢပှဲၤလံ တဲလၢနတၢ်လိၣ်ဘၣ်တီၢ်ပာ်န့ၣ်, ဘၣ်ဃးလၢစီၤပၤဃုဝ့ၢ်န့ၣ်ဒုး စိလံ, တဲဝဲဒၣ် တၢ်ပျၢ်ပျၢ်က့ၤကဒါဝဲလံ. တနၤမ့ၢ်က့ၤ မ့မ့ၢ်အပျဲၢ်ကျါဒုးသံလၢၤ ဘၣ်ဒီးကပၣ်ကျီဒီးနမါဃုဂၤန့ၣ် သးတသ့ၣ်ညါဘၣ်. တနၤမ့ၢ်က့ၤ ဖဲသးဒုးတၢ်ရှဲထီၣ်ခါဒုး သးကွၢ်တချုးဘၣ်. မ့ၢ်သးပုၢ်အသးဝဲၢ်သးမၤပျီ အိၣ်တီၢ်ဝဲလၢအပၢ်ဃုဂၤန့ၣ်လီၤ တဲဝဲသးပျၢ်က့ၤ တဲဝဲဒၣ် မ့ၢ်ကန့ၣ်တကန့ၣ်ယါ သးသးခုဒိၣ်မး ဖိမုၣ်သဒါ နဝၤတမ့ၢ်လၢပှၤကလီကလးဘၣ် တဲဝဲဒၣ်, ဟဲက့ၤအိၣ်က့ၤဒီးသးမး တဲဝဲဒၣ်, တဲဝဲဒၣ် ပၢ်ဧၢ သးအိၣ်ဒီးနၤတသ့ဘၣ် သးဝဲဒၣ်န့ၣ်, တၢ်သးပှၤဃီန့ၣ် တမ့ၢ်ပှၤကူပှၤကညီဘၣ် အီၣ်ဆၣ်တဒ်သိးတသုအီၣ်ဘၣ်. နပၢ်တဲအီၤတမ့ၢ်ဘၣ် ဖိမုၣ် နပှၤလၢနဒီးတကးနာ်က့ အီၣ်နာ်က့ တၢ်ဖိတၢ်လံၤဒီး ဆူမဲာ်ညါဒီး ပကျီပကနၣ် ပနၢ်အိၣ်ဒီဒူၣ်ဒီး ပကဒုးအီၣ်ယၤ ဟဲအိၣ်ဒီးသုန့ၣ်တဂ့ၤဘၣ် တဲဝဲ ပှၤထံၣ်ကၠိ လၢစီၤပၤညါခဲဒီး ကန့ၢ်မးလၢဒီးတကးန့ၣ် အတဂ့ၤဘၣ် တဲပၢ်န့ၣ် တဂ့ၤဘၣ်, ပှၤကွၢ်တဃံတလၤဘၣ် တဲဝဲ ပၢ်တၢ်အိၣ်ဟးဂီၤလီၤနမံၤနသၣ်ဘၣ်, နအိၣ်ဒီးနအိၣ်ဒ်တကျီန့ၣ် တဘျီန့ၣ် ပှၤ စီၤပၤဖိမုၣ်သဒါန့ၣ် ဘါလီၤဒီးဝဲပၢ်ဘျီဝဲက့ၤဝဲဒၣ်န့ၣ်, အဝဲတတဲဘၣ်ပၢ်ယံၤဘၣ်န့ၣ်လၢ စီၤပၤနွံဝ့ၢ်န့ၣ် တၢ်ကဟဲက့ၤအိၣ်ဒီးအပၢ်န့ၣ် အဝဲတတဲဘၣ်ဒီးအပၢ်ဒီးနီၤ, ပှၤလၢတၢ်သၢသီလွံၢ်သီတီၢ်ပူၤန့ၣ် စီၤပၤလၢန့ၢ်ဃုဝ့ၢ်န့ၣ် ပှၤကတဲာ်ကတီၤလီၤသးဟဲက့ၤ, မ့ၢ်ဟဲက့ၤ ဟ ဟးက့ၤမးဟးက့ၤ ဟးက့ၤမးဟးက့ၤ တထိတထိ လီၤရူလီၤရီၤ ကျူကျူကျါကျါ ကျ့ကျ့ကျိကျိ ဒီးမီတီတၢ်မီတီကါဒီး လၢမ့ၢ်အိၣ်ကဘီယူၤဒီး ဟးက့ၤဝဲ ပြိလၢန့ၣ်, ဝ့ၢ် စီၤပၤဒုးပျံၤအီၤဒၣ် ဆိကမိၣ်ပှၤခဲဒိၣ်ဒီးဒုး, ဒီးယဖိမုၣ်တဂၤဒီးတဲဝဲ, အဝၤဒိၣ်ဒၣ်နၢၤလံဒီး မၤယီၤလီၤ ပှၤပျဲၢ်ဖိဘီၣ်ဖိ လဲၤကိးက့ၤ နီၢ်တဒါဝၤမ့ၢ်ချ့ ပှၤကဒိၣ်ဒီးယၤလီၤ ဘၣ်ဒီးတဲဝဲတၢ်အံၤဒုး, ဘျီန့ၣ်လဲၤ ပှၤလဲၤစံၣ်ကိးဒီးဝဲဒၣ်နီၢ်တဒါန့ၣ်နီၤ, ဘျီပှၤလဲၤစံၣ်ကိးဒီးနီၢ်တဒါန့ၣ်, နီၢ်တဒါဧၢ တပာ်မၢလီၤနၤချ့ချ့ ဒီးလံတဲမၤချ့ ဘျီန့ၣ်အဖိမုၣ်ဒီးဒၢန့ၣ်လဲၤစံၣ်ဒီးဝဲတူလူတူလူန့ၣ် ဘျီလဲၤစံၣ်တုၤလၢလၢပၢ်န့ၣ် ပၢ်နဘၣ်ယမနုၤလဲၣ် တဲဝဲန့ၣ် ယဟဲက့ၤ သုမၤမီၢ်ကီးန့ၣ်ဒီး, တဲပှၤသီၣ်ထုထုထဲထဲအံၤ ပှၤခဲဒိၣ်ဒီးပာ်ဒီးလီၤ ဘၣ်ဒီး, တဲဝဲဘၣ်တၢ်နီတမံၤဘၣ် ပၢ်ဧၢ တဲဝဲသးပ့ၤနီၣ်တဲနၤ ယသးပ့ၤနီၣ်တဲနၤ ပှၤဘၣ်ဆိကမိၣ်နီတမံၤယၤ ပှၤတဒူၣ်န့ၣ် ဟဲက့ၤအိၣ်ဒီးနၤလီၤ တဲဝဲ, သးဝၤမၢလီၤလၢဟဲက့ၤအိၣ်ဒီးနၤ ကဘၣ်ဟဲက့ၤကဲန့ၢ်က့ၤနကုၢ်ခဲလၢာ်လီၤ ပှၤဃုဝ့ၢ်န့ၣ် ကဘၣ်က့ၤကဲန့ၢ်နကုၢ်, အီၤန့ၣ်ခီ တဲဖိမုၣ်, ဒီးမ့ၢ်ကန့ၣ်ဒီးဂ့ၤဝဲ တဲဝဲဒၣ် သးဆိကမိၣ်ပှၤခဲမၤသံဒီးသးဒီး, တဲဝဲပၢ်ဧၢ တဘၣ်ဆိကမိၣ်နီတမံၤဘၣ်, နမၤမၢလီၤဝံၤလံ တဲဝဲ, မၤဘၣ် ဒီးတကး တဲဝဲ, တဲသး ဒီးတကးယၤန့ၣ်တဂ့ၤ တဲဝဲ တဲသးဒီးတကးယၤန့ၣ်တဂ့ၤ နတဲန့ၣ် နသးမဲာ်ဆှးဒီးဒီးတကးဒိၣ်မး တဲဝဲဒၣ် သးဘျီန့ၣ် sorry နီၤ, တဘျီန့ၣ် ပှၤဝဲဒ်သိးဒီး ဒီးတကးဒုန့ၣ် လၢညါခီၣ်ထံးခါဝဲလဲၤဒုးစီၤပၤဃုဂၤန့ၣ်နီၤ, ဝဲဒုးဝဲ ဝဲတၢ်ဝဲကးဝဲလၢဆ့ကၤ ဒီးတကးန့ၣ် ကးဝဲဝံၤဘျီန့ၣ် ဝဲတဲဒီး စီၤပၤဃုဂၤန့ၣ်ဘျီန့ၣ် ဝဲဘ့ၣ်လီၤဆ့ကၤန့ၣ်, ဝဲဘ့ၣ်လီၤဆ့ကၤလီၤ တၢ်ကွၢ်နီၣ်ဘၣ်နီၤ, စီၤပၤဃုဂၤန့ၣ် ကွၢ်နီၣ်ဘၣ် စီၤပၤဃုဂၤန့ၣ် ကွၢ်နီၣ်ဘၣ်လီၤဒီးသ့ၣ်ညါဝဲဒၣ်, သ့ၣ်ညါဝဲဒၣ် ပှၤတဂၤန့ၣ် ကဘၣ်မ့ၢ်အဆ့ကၤတၢ်လီၤ. ဘျီန့ၣ် စီၤပၤဃုဝ့ၢ်န့ၣ် ဟဲက့ၤဖှိၣ်လၢာ်လံ, အဖှိၣ်လၢာ်လံ ဟဲက့ၤတၢ် မုၢ်နံၤမုၢ်သီဘၣ်လၢက့ၤဖှိၣ်လၢာ်လီၤဒီး သးထံၣ်လိာ်သးထိစီၤပၤန့ၣ်နီၤ, ထံၣ်လိာ်သးထိစီၤပၤန့ၣ် တတဲနံၤကီၢ်ကးတဲဝဲ ကးဝဲဒၣ်စီၤပၤ လၢနီၢ်တဒါအပၢ်န့ၣ်နီၤ, တဲဝဲဖဲလဲၣ်, ယဖိဒိၣ်လၢအလဲၤဒုးပှၤတဂၤန့ၣ်မး အအိၣ်ဖဲလဲၣ်, ဘၣ်ထံၣ်အီၤ ဟဲပျးမ့ၢ်ပျးနၤလီၤ. တဲဝဲဒုးနၤတဂၤန့ၣ် ဒီးတကး ဒီးတကးနာ်က့ တဲဝဲအဆ့ကၤတၢ်လီၤ ပှၤန့ၣ်, ပှၤမိၢ်နီၢ်လီၤ တမ့ၢ်လၢပှၤကလီကလးဘၣ် တဲဝဲ, ကစၢ်စီၤပၤဧၢ, ပှၤတဂၤန့ၣ်မ့ၢ်ပှၤထးမဒါဘၣ် တဲဝဲ ပှၤအဆ့ကၤတဘ့ၣ်န့ၣ် အဒုးတၢ်ဖျဲးမး, အကစၢ်န့ၣ်ပှၤကညီလီၤ တဲဝဲ, တဲဝဲသးမ့ၢ်ကးဆ့ကၤလီၤန့ၣ် လီၤဂာ်ဒီးတကးဒီဒုလီၤ. ပှၢ်တဘျီန့ၣ် စီၤပၤနီၢ်တဒါအပၢ်န့ၣ် ပှၢ်သူၣ်တမုာ်သးတမုာ်လၢၤဘၣ်နီၤ ပှၤတဲကန့ၣ်ဘျီ တၢ်ပှၤထံၣ်ဘၣ်စီၤပၤဃုဂၤန့ၣ် ထံၣ်ဘၣ်လံဒီး ထံၣ်ဘၣ်ဘျီဒီး ပှၢ်ဘၣ်ကမ့ၢ်ဧါနီၤ သုတဲန့ၣ် မ့ၢ်ကတဲအီၤမ့ၢ်, မ့ၢ်တနာ်ဘၣ်နကိးဝဲ. ဘျီန့ၣ်ပှၢ် အဝဲန့ၣ် မံတန့ၢ်အိၣ်တသ့လၢၤဘၣ် ဝဲတဲန့ၣ်ဘျီဒီး မံတန့ၢ်အိၣ်တသ့လၢၤဘၣ်ဘျီဒီး ပှၢ်ဝဲမၢလီၤဝဲဒၣ်ဖိမုၣ်တဒါန့ၣ်, ဖိမုၣ်တဒါန့ၣ်ဟဲဒီးလံ, တၢ်ပၢ်မၢလီၤဒီးဘၣ်ဟဲလီၤ. တဘျီန့ၣ် ဟဲဟဲဘၣ်မနုၤလဲၣ် ပၢ်နမၢလီၤမးယၤတလီၢ်လီၢ် တလီၢ်လီၢ်န့ၣ် တဲဝဲ တဲတဒံးဘၣ်ဂၤဘၣ်, ဖိမုၣ်တဲနိဝၤဒီး မ့မ့ၢ်ပှၤကူပှၤကညီလၢဂ့ၤဒီးတဲပှၤအံၤမး ပမၢဟးကအိၣ်တပှၤ နသးဝၤဒီး တမ့ၢ်ပှၤကူပှၤကညီဘၣ် နထံၣ်လၢနမဲာ်ဒီး နသ့ၣ်ညါဒီးပၢ်ဒီး နကးမးတၢ်ဒီးလီၤလူလီၤလးရၤလဲၣ်. အတမ့ၢ်ဘၣ်ဖိမုၣ်ဧၢ, တဲဝဲတဲဘၣ်ပၢ်မူးမူးနီၢ်နီၢ်, အအံၤ ပှၤဃုဂၤအံၤ တဲဝဲစီၤပၤဃုဂၤအံၤ တဲသး ပှၤဒုးတၢ်တဂၤဒီး တမ့ၢ်လၢဒီးတကးဘၣ်, တမ့ၢ်အဆ့ကၤတၢ်လီၤ. ပှၤသုဝဲန့ၣ် ထံၣ်ဝဲလၢမဲာ်လီၤ တၢ်ဘ့ၣ်လီၤဆ့ကၤန့ၣ် လၢအသုဝဲန့ၣ်ဒုးအီၤတနၢၤဘၣ်န့ၣ်, အဝဲတီစိလီၤ ဘၣ်ကကဲန့ၢ် ဘၣ်ကဲကုၢ်သးန့ၣ် တၢ်မၢဟဲကဲကုၢ်သးလီၤ, အသုဝဲဟဲဝဲန့ၣ်တဲဝဲ အခါအံၤန့ၣ် မၢနဝၤဟဲလၢသးအိၣ်တထံၣ် တဲဝဲ. တဘျီန့ၣ် ပှၢ်ဒီးမၤတသ့မၤတဘၣ်ဘၣ်, အဖိမုၣ်တဲနာ်က့ဖဲလဲၣ်တဲန့ၣ် အဝဲတနာ်လၢၤဘၣ် သ့ၣ်ညါခဲန့ၣ်, အဝဲတနာ်လၢၤဘၣ်. တၢ်စီၤပၤဃုဂၤန့ၣ် တဲအီၤ တမ့ၢ်ဒီးတကးဘၣ်, နမၤန့ၣ် တမ့ၢ်ဒီးတကးဘၣ်, ပှၤကညီ, တၢ်မ့ၢ်သးတၢ်သ့တၢ်ဘၣ်အိၣ်ပှၤန့ၣ်ဒုး ဘျီန့ၣ် ဝဲမၢဝဲက့ၤကိးန့ၢ်အဝၤလီၤဒီး ဝဲမၤတသ့မၤတဘၣ်ဝဲတဲနာ်က့တပူၤတဲတဲ အပၢ်တနာ်ဘၣ်. တုၤဝဲလၢပၢ်န့ၣ် ဟဲအဖိမုၣ်န့ၣ်ဘၣ်က့ၤန့ၣ်နီၤ, အဖိမုၣ်က့ၤလီၤဒီးတဲတမ့ၢ်ဘၣ်, ပှၤဖုပှၢ်ပၢ်မၢလီၤနၤမူနီၤ တဲနဘၣ်လဲၤ တဲဝဲသးလဲၤတဘူၣ်ဘၣ် တဲအိၣ်ဒီး ပာ်ပျဲပာ်ဘီၣ်န့ၣ် ကပျံၤကဖုးဘၣ်ခီသၣ်, ခဲကီးဒီးဝံဃ့ကလၤခးသးဝဲဒီး တမ့ၢ်ပှၤကူပှၤကညီဘၣ် တဲဝဲ. တဲဝဲဒၣ်, ပၢ်န့ၣ်အသ့ၣ်ညါနဂ့ၢ်နကျိၤလၢာ်လံ, တဲဘၣ်ဃးလၢစီၤပၤဃုဂၤန့ၣ် တၢ်တဲပျးအီၤလၢာ်ပျီလံ. နလဲၤန့ၣ် နဘ့ၣ်လီၤဆ့ကၤဘျီဘျီယၤ အဝဲကးဝဲဝါန့ၣ်, တဲသးဘ့ၣ်လီၤဆ့ကၤ, နဘ့ၣ်လီၤဆ့ကၤန့ၣ် တၢ်ကွၢ်နီၣ်နၤဘၣ် တဲဝဲ တဟဲကတဲ သးပၢ်မိၢ်နီၤ ခဲအံၤန့ၣ်မၢနလဲၤ တဘျီန့ၣ် မၤသ့မၤဘၣ်နီၤ စီၤပၤမၢလီၤ ဘျီဒီးဝဲဘၣ်လဲၤဝဲန့ၣ် ဝဲလဲၤတုၤတၢ် ဒီတကးတဒုအံၤ စီၤပၤဃုဂၤန့ၣ် တဲအံၤဒီတကးတဒုလီၤ. မ့ၢ်တနာ်ဘၣ် မၢဘ့ၣ်လီၤဆ့ကၤန့ၣ် တမ့ၢ်ဒီတကးဘၣ်. ဝဲတဲဝဲဒၣ် အဖိမုၣ်နီၢ်သဒါန့ၣ် အမံၤပှၢ်န့ၣ် စီၤပၤ ဒီတကးမံၤပှၢ်န့ၣ်ဒီး ဘျီန့ၣ်ပှၤ တဲဝဲတမ့ၢ်ဘၣ် ဖိဂ့ၤအဖိဝါကိးကၠိကၠိယါ ပှၤလၢညါတၢ်ကိးဖိ အမၤမ့ၢ်မုာ်မးနီၤ. တဲနမ့ၢ်ကဲပှၤကူပှၤကညီဒီး နမၤလိလီဖျါသးလၢပှၤကူပှၤကညီမိၢ်မိၢ်နီၢ်နီၢ်မး, မၤကါအံၤဒီး ပတအဲၣ်ပတကွံနၤဘၣ်, မၤသးလၢပှၤကူပှၤကညီမိၢ်မိၢ်နီၢ်နီၢ်မး. ဘျီန့ၣ် အမံၤပှၢ်တဲအီၤလၢဘၣ်ဂ့ၢ်ဘၣ်ကျိၤလဲၤဒီး အဝဲသူၣ်ဘၣ်သးလီၤက့ၤနီၤ. တုၤမ့ၢ်လၢအဝဲသူၣ်ဘၣ်သးလီၤလီၤဒီး အဝဲဘ့ၣ်လီၤဝဲဒၣ်ဆ့ကၤန့ၣ် ဘ့ၣ်လီၤဆ့ကၤလီၤဒီး အဝဲဟ့ၣ်လီၤဝဲဒၣ်အမါန့ၣ်, ဟ့ၣ်လီၤအမါလီၤဒီး အံၤမးတဲဝဲဒၣ် တၢ်တဂၤအံၤလီၤ အံၤမး အံၤမး တဲဝဲ. စီၤပၤဃုဂၤန့ၣ် အဝဲတဲပျးဝဲဒၣ် အံၤမး တၢ်တဂၤအံၤဒီး တၢ်တဂၤအံၤဒီး ပှၢ်ဝဲဒိၣ်ပိာ်ခွါတၢ်စ့တံၢ် တဲဝဲ ဒိၣ်တၢ်ဂ့ၤတံၢ် ပှၢ်ဘျီညါခဲန့ၣ် အမံၤပှၢ်အဲၣ်လီၤကစဲဝဲန့ၣ်, ဘျီညါခဲန့ၣ် အမံၤပှၢ်က့ၤန့ၢ်ဝဲအစုမိၢ်မိၢ်နီၢ်နီၢ်ဖျီဝဲဒၣ်နွံနံၤနွံနၤန့ၣ်ဒီး အီၣ်ပျီပှဲၤဝဲဒၣ်ဒီးစီၤပၤဃုဝ့ၢ်န့ၣ်လီၤ တဲနွံဝ့ၢ်န့ၣ်အိၣ်ဖှိၣ်က့ၤန့ၣ်နီၤ. ဒ်သိးဝဲဒၣ်နွံဝ့ၢ်အိၣ်ဖှိၣ်ဘျီဒုးတၢ် အဝဲဖျီဝဲဒၣ်မိၢ်မိၢ်နီၢ်နီၢ်လီၤတံၢ်လီၤဒုး, တဲဝဲဒၣ်ဖိဝါဧၢ, သ့ၣ်ညါခဲဒုးပာ်ဝဲဒၣ်ပာ်သးပှၢ်လံ, ပာ်ဝဲဒၣ်ဘၣ်တပာ်ကပၤနၤလၢစီၤလိၣ်စီၤပၤလီၤ, နကဘၣ်ထီၣ်လၢပာ်လီၢ် နကဘၣ်ပၢဂ့ၤ ခူပၢဂ့ၤဝ့ၢ်, ဝ့ၢ်နွံဖျၢၣ်န့ၣ် နကဘၣ်ပၢဂ့ၤတဂၤလီၤ. တဲဝဲဒၣ်ပၢ်ဧၢ တၢ်မၤတသ့ဘၣ် သးဝဲဒၣ်န့ၣ်, တမ့ၢ်သးမူသးဒါဘၣ်, နမၤသ့အီၤဒီး နဘၣ်မၤ နမၤတသ့ဘၣ် နဘၣ်မၤလီၤ မံၤပှၢ်တဲဝဲ အခါဒီးမူဒါအိၣ်က့ၤလၢနစုပူၤလီၤ. တဘျီညါခဲန့ၣ် အဝဲဘ့ၣ်လီၤဝဲဒၣ်ကူကၤလီၤဒီး ဒီးကၤထီၣ်ဝဲဒၣ်အမၤသဒါန့ၣ်နီၤ, ဒီးကၤထီၣ်အမၤသဒါလီၤဒီး မၤသဒါလီၤ နမၤသ့မၤဘၣ် ဘျီဒီး ဒီးကၤထီၣ်အမၤသဒါလီၤဒီး ဝဲဟ့ၣ်လီၤဝဲဒၣ်ဒီးအဃဲၤဒီးအဒီဒီးခိၣ်တလံၤခိၣ်တလံၤဘျီဒီး အဝဲဘ့ၣ်လီၤဝဲဆ့ကၤကၤထီၣ်ဝဲလၢဆ့ကၤထးမတၤန့ၣ် အမံၤပှၢ်န့ၣ်နီၤ. တၢ်ဖိမုၣ်ဂီၤဒီး တကူဒုးကၤထီၣ်ဝဲလၢဂ့ၤန့ၣ်, ဘျီန့ၣ်ကဲထီၣ်ဝဲလၢ စီၤလိၣ်စီၤပၤယၤဒီး ကဲစီၤလိၣ်စီၤပၤလီၤဒီးတၢ် အမါန့ၣ်လဲၤဟ့ၣ်လီၤက့ၤအဆ့ကၤလီၤဒီး ပာ်ဝဲဒၣ်လၢအခီၣ်ထံးလီၤဒီး ဘျီန့ၣ်အိၣ်ဃုာ်ဆိးဃုာ်ဒီးအပျဲၢ်ဒီးအဘီၣ် ဒီးပာ်ပျဲၢ်ပာ်ဘီၣ်ဒီး အပျဲၢ်ဘီၣ်လၢလဲၤဒုးန့ၢ်ဝဲတကျါန့ၣ် အိၣ်ဃုာ်ဆိးဃုာ်ဒီး ထီၣ်ဖိနိလၢာ်လံကတၢၢ်ဝဲန့ၣ်နီၤ. ဘၣ်ဃးလၢတၢ်လၢပျၢၤဖျၢၣ်ဒီး သနာ်က့တၢ်တဟါညါတၢ်ကူအီၣ်ကဲးနီၤ တဲဒၣ်မုာ်သ့မုာ်သးအါတကဲးနီၤ. ဝံသးစူၤဘၣ်သုကိးဒံနီၢ်ဂၤဒဲးနီၤ ဖုခ့ယုၢ်တၢ်လၢပျၢၤတလီၤဘၣ်ဖးယံာ်လံ ဖုခ့ယုၢ် ဘၣ်ဃးလၢအဝဲ တဲဒၣ်ပာ်လီၤတၢ်ကမၣ်တကဲးဖိနီၤ အဝဲတၢ်ကထးသးတစှၤလၢ်ဘၣ်န့ၣ် ယဲၢ်လါဃုလါညါခဲနီၤ ဃ့ဝံသးစူၤဘၣ်သုကိးဒံနီၢ်ဂၤဒဲး ပှၤကညီလၢကနၣ်ဖုခ့ယုၢ်တၢ်လၢပျၢၤမုာ်အတမုာ်အီၤဒုးသ့ၣ်ညါဘၣ်နီၤ ယတဲဒၣ်ဃီဒီး ကလုၢ်အီၤဒုးတမုာ်ယဲၢ်ဘၣ်နီၤ. သနာ်က့ဒီးကနၣ်မ့ၢ်မုာ်ဒီးကိးလဲၣ်ကိးဆဲနီၤ ကနၣ်မ့ၢ်တမုာ်နာ်က့ကိးလဲၣ်ကိးဆဲသ့နီၤ ပကဲထီၣ်ပှၤကညီဖိန့ၣ် နီၢ်နီၢ်န့ၣ် ကြၢးလၢဘၣ်ဟ့ၣ်ဂံၢ်ဘါလိာ်သးတၢ်လီၤနီၤ. မ့ၢ်ဟ့ၣ်ဂံၢ်ဘါလိာ်သးဒီးကဲပှၤကညီဖိဒီးသူၣ်မုာ်သးမုာ် ပှၤကညီဖိဒီးမ့ၢ်လဲၤတကျးဂ့ၤတကျးဂ့ၤဒီး ဆၢမုၢ်လၢ်လၢ တလီၤဖှီၣ်လီၤနးဘၣ်ဘၣ်နီၤ. ဆၢမုၢ်လၢ်လၢကလဲၤထီၣ်လဲၤထီ လၢပှၤကျါတဲဒၣ်ဒီး ဒ်သိးပှၤကပာ်ကဲပှၤကညီဖိနီၤ ကကဲဘၣ်လၢခိၣ်နၢ် ပှၤကညီဖိမ့ၢ်လဲၤတလိၣ်လိၣ်ဒီး နမ့ၢ်နုာ်ဘၣ်လၢအလီၤဖှီၣ်လီၤနးဒီး ပသးတမုာ်ယဲၢ်ဘၣ်နီၤ. မ့ၢ်လဲၤဘၣ်လၢ ပမ့ၢ်နၢ်ဟူလၢတၢ်လဲၤထီၣ်လဲၤထီအိၣ်ဒီး ပသူၣ်ခုသးခုအိၣ်စၢၤဒိၣ်မးနီၤ. မ့ၢ်ဟ့ၣ်ဂံၢ်ဘါလိာ်သးလၢစုမုၢ်ကျၢၢ်ဒီး ပသးခုကတၢၢ်လီၤနီၤ. တၢ်